ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ဖဲတိလီၤကဒါဒီးပသးလံ. တဟါအံၤဒု ခဲတဲနဲၣ်ကဒါက့ၤဒီး အမိၢ်ဆိဖုတကံၤဒီး ဖိခွါဖါတကီလၢမ့ၢ်ကူးနီၣ်ဂံၢ်ခံတကူနီၤ. ဒီးနီၣ်ဂံၢ်ခံတကူအံၤဒုဒီး မ့ၢ်ကလဲၤကမၤလီၤသးဒ်လဲၣ်န့ၣ်ဒီး ပဒိကနၣ်သကိးဝဲတထံၣ်နီၤ. ခါဒုဒီး ပကလဲၤဝဲဒၣ်လၢကူးနီၣ်ဂံၢ်ခံတကူနီၤ. တုၤမ့ၢ်ဖဲမိၢ်ဆိဖုတကံၤဒီး ဖိခွါဖါတကီန့ၣ်ဒုဒီး အဝဲလဲၤဝဲဒၣ်ဖဲ တဝီသးပှၢ်ဟံၣ်အူဘျီဒု, အတၢ်န့ၣ်ဒု တုၤမ့ၢ်လၢမုၢ်ဝါထီၣ်ဘျီဒု မ့မ့ၢ်တဝီသးပှၢ်တဂၤန့ၣ်တခီဒုနီၤ, အတၢ်တဲဘၣ်န့ၣ် ဒီး အံၤဒုဒီး ဖုဧၢ, ခဲကမ့ၢ်လဲၤဟးဝဲဒၣ်လၢ ဖုလၢအဝဲတဂၤန့ၣ် အိၣ်ဒု နလဲၤသံကွၢ်ဝဲထံၣ် သနာ်က့တခီဒုဒီး အဝဲဒုအိၣ်ဖဲဒူသဝီတဖျၢၣ်ပူၤဒီး အဝဲတဲတၢ်တအဲၣ်နီတမံၤဒိၣ်ဒိၣ်ဘၣ်. တကးဒံးဘၣ်န့ၣ်ဒုဒီး အဝဲတဲဒၣ်ခိၣ်ခံကဒါအံၤလီၤနီၤ. ဒီးဖဲနီၤဒုဒီး မ့မ့ၢ်လၢဖုတကံၤတခီဒီး အဝဲတဲဝဲဒၣ်သဝီသးပှၢ် တလိၣ်ဘၣ်တဲဝဲ, ဒီးဖုကလဲၤသံကွၢ်သံဒိးကွၢ်ယၤနီၤ. ဒီးဖဲနီၤဒုဒီး အဝဲဒုတဝီသးပှၢ်န့ၣ်ဒု ကွဲအီၤလီၤဝဲသးဒီး ဖုတကံၤဒီးအဖိခွါဖါတကီသ့ၣ်တဖၣ်န့ၣ်ဒီး ဒီးတဝီသးပှၢ်လၢအဝဲတဂၤန့ၣ်တခီဒုဒီး အဝဲလဲၤဝဲဒၣ်န့ၣ် လဲၤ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 တုၤဝဲဖဲဖုသးပှၢ်တဂၤန့ၣ် ဟံၣ်န့ၣ်သုနီၤ. လဲၤလီၤဒုဒီး ဖုသးပှၢ်တဂၤန့ၣ် လီၤတိၢ်လီၤဆီက့လီၤနီၤ. ဘၣ်ဘျီဒုဒ်သိး တၢ်ဝံတၢ်နါလီၤပူလီၤဒၢးန့ၣ်ဒု ဒ်သိးအဝဲသးတပှၢ်ထီၣ်မဲာ်ကၠီၣ်ထီၣ်က့ၤအသုအတၢ်န့ၣ်ဒု ဒ်သိးပှၤဟဲနီၣ်ထီၣ်က့ၤပှၤသူၣ်ပှၤသးယါန့ၣ်အသု အဝဲထံၣ်ထီၣ်ဝဲဒၣ် ဖုတကံၤဖၣ်န့ၣ် အဝဲကွၢ်ဒီး အဒိၣ်ဖု ဒီးနကလဲၤနကက့ၤဖဲလဲၣ်နီၤ. အဝဲလီၤဃာ်မးဒ်သိးလၢအဝဲသ့ၣ်ညါဝဲဒၣ် ဖုတကံၤလီၤ. ဖုတကံၤတခီဒုဒီး အဝဲဒ်သိးလၢပှၤသးပှၢ်တဂၤန့ၣ်မ့ၢ်နီၤ အဝဲစဲးစးယဲဂ့ၤယဲလီၤ. တဘျီဒုဒီး အဝဲတဲအဒိၣ်ဖုတဲဝဲ ဒီးပတလဲၤနီတဘျီဘၣ် ပကဟဲလၢနအိၣ်ယၤတဲဝဲ, ဒီးပဟဲဟးလၢနအိၣ်ဒု ကန့ၢ်ယၤနၤဒိၣ်ဖု, အန့ၣ်န့ၣ်န့ၣ်တဲဝဲ ဟဲဟဲဟဲထီၣ်လံန့ၣ် အဝဲတဲဒၣ်ကၠီမိၢ်ကၠီနီၤနီၤ ဖုသးပှၢ်တဂၤဒု ဒီးဖဲလီၤဒုဒီး မ့မ့ၢ်ဖုတကံၤဒီးတဝီသးပှၢ်ဒီးအဖိခွါတခီဒုဒီး အဝဲလဲၤထီၣ်ဝဲဒၣ်လၢဖုတဂၤန့ၣ်ဟံၣ်ပူၤက့လီၤနီၤ. တုၤမ့ၢ်လဲၤထီၣ်လီၤဒုဒီး မ့မ့ၢ်တဝီသးပှၢ်တခီဒုဒီး အဝဲဆိကမိၣ်အု တၢ်လၢဖုတဂၤဒုဒီး ဒ်သိးပှၤဟဲလၢညါ အဟံၣ်ခီၣ်ထံးဒၣ်လဲာ်န့ၣ်ဒု အဝဲဟးကိးဃူဟးကိးဃါပှၤ, တကးဒံးဘၣ်န့ၣ်ဒုဒီး တုၤမ့ၢ်လၢဖုတဂၤ မိၢ်ဆိဖးဒိၣ်တဂၤအံၤ ဟဲလီၤအဝဲထံၣ်ဝဲဒု လီၤဃာ်မးဝဲဒၣ်လၢအဝဲရ့လိာ်သးလၢညါ တကးဒံးဘၣ်သ့ၣ်ညါလီၤပာ်သးမုာ်, ပှၤဖဲလီၤဒုဒီး မ့မ့ၢ်တဝီသးပှၢ်လီၤကမၢကမၣ်ယဲနီၤ. တုၤမ့ၢ်လၢ ဖုတကံၤန့ၣ်ဒု လဲၤထီၣ်တုၤဝဲဒၣ်လၢ ဖုတဂၤန့ၣ်ဟံၣ်ပူၤန့ၣ်သုနီၤ. လဲၤထီၣ်တုၤလီၤဒုဒီး အဝဲဆ့ၣ်နီၤဝဲဒၣ်န့ၣ်, ဆ့ၣ်နီၤတဘျီဒုဒီး အဝဲဒု မ့မ့ၢ်လၢဖုတဂၤန့ၣ်တခီဒုဒီး အဝဲဒုကွၢ်ဝဲဒၣ် ဖုတကံၤမဲာ်န့ၣ် အဝဲဒၣ်ဒိၣ်ဖုတဲဝဲ, နဟဲလၢယအိၣ်နကသံကွၢ်ယၤတၢ်တမံၤမံၤဧါ, နကဟဲကးယၤမနုၤလဲၣ်. ပှၤဖဲလီၤဒုဒီး ဒ်သိးအဝဲသ့ၣ်ညါဆိပာ်တဂၢၢ်ဆိပာ်ဝဲယဲလီၤနီၤ. မ့မ့ၢ်လၢဖုတကံၤတခီဒီး အတၢ်တဲအီၤအဒိၣ်ဖုတဲ, ဒီးပဟဲဒီးပဟဲဟးလၢနအိၣ်ယၤတဲဝဲ, အီၤတဲကကန့ၣ်အီၤနီၤ. ဒီးဖဲလီၤဒုဒီး အဝဲသ့ၣ်စးထီၣ်ဝဲဒၣ်တၢ်သံကွၢ်သံဒိးန့ၣ်တဘျီန့ၣ်, တၢ်သံကွၢ်သံဒိးလီၤဒု ဖဲလီၤဒုဒီး မ့မ့ၢ်ဖုတကံၤတခီဒု အဝဲသံကွၢ်ဒၣ်ဖုတဂၤန့ၣ်နီၤ, တဲဒၣ်ဒိၣ်ဖုတဲဝဲ, အံၤဒုဒီးသးကသံကွၢ်ညီနၤတၢ်တစဲးဖိတဲဝဲ, ဘၣ်မနုၤအဃိလဲၣ်န့ၣ်, တၢ်လၢနလဲၤဝဲဒၣ်တၢ်လူၢ်တၢ်ကြီလၢနဟဲက့ၤနတနီၣ်သူၣ်နီၣ်သးဘၣ်တၢ်လူၢ်တလူၢ်န့ၣ်တဲ, မ့ၢ်နလဲၤတခီဒုဒီး နထံၣ်ယ့ၢ်မနုၤလဲၣ်နီၤ. တကးဒံးဘၣ်န့ၣ် တၢ်လီၤတိၢ်လီၤဆီလၢနဂီၢ်အိၣ်မနုၤဒုက့ၢ်လဲၣ်နီၤ. ပှၤဖဲလီၤဒုဒီး ဖုသးပှၢ်န့ၣ်ဒုလီၤဃာ်လၢ ဖုတကံၤတဲကတၢၢ်ထီၣ်ယဲလီၤနၤဧၢ. ပှၤဖဲလီၤဒုဒီး အဝဲဒ်သိးတနီၣ်သးအါဘၣ်လီၤဒု အဝဲတဲ, ဟ့ သုဟဲသံကွၢ်ယၤမနုၤလဲၣ် တဲဝဲဒၣ်, ပှၤလၢန့ၣ် ပှၤပိာ်မုၣ်ကျါဂ့ၤဒိၣ်မး တဲဝဲ, အတၢ်လီၤအဲၣ်လီၤကွံမး. ပှၤဖဲလီၤဒုဒီး အဝဲဟးယၢၤထီၣ်ဒၣ်တၢ်ပီးဘၣ်ပူၤတဘၣ်ကျဲယဲလီၤနၤဧၢ. ဒီးဖဲလီၤဒုဒီး ဖုတကံၤတခီဒုဒီး ဆိကမိၣ်ဒၣ် တၢ်ဒုဒီး ဘၣ်သ့ၣ်သ့ၣ်န့ၣ်ဒု ဖုတဂၤဒု အဝဲလဲၤဝဲဒၣ်ဖဲ တၢ်လီၢ်တတီၤန့ၣ်ဒုဒီး အဝဲကထံၣ်ဝဲဒၣ်တၢ်အၢတၢ်သီတၢ်လၢ ဟဲလွဲန့ၢ်ကွဲန့ၢ်အီၤသ့ၣ်တဖၣ်န့ၣ်မသုနီၤ. ဒီးဖဲလီၤဒုဒီး ဖုတကံၤန့ၣ် ဆိကမိၣ်ဝဲဒၣ်ဒ်န့ၣ်လီၤဒု တဘျီဒီး ဖုတကံၤန့ၣ်ဒုဒီး တၢ်တဲဆီၣ်လီၤက့ၤသးယဲလီၤနၤ. ဖုတကံၤတဲဝဲအီၤန့ၣ်နီၤ, ဖုတကံၤတဲအီၤဒိၣ်ဖု, မ့ၢ်ယဲန့ၣ်တခီဒုဒီး တလိၣ်ဆိကမိၣ်ဆိကမးတၢ်နီတမံၤဘၣ်. ဒီးသးဟဲဒီးသးသံကွၢ်သံဒိးနၤတၢ်ယါလီၤတဲဝဲ, တလိၣ်ပာ်တၢ်နီတမံၤမံၤတဂ့ၤ. ပှၤဖဲလီၤဒုဒီး မ့မ့ၢ်ဖုတကံၤန့ၣ် တၢ်တဲဆီၣ်လီၤက့ၤအသးတဲတဲလီၤဒုဒီး ဖဲလီၤဒု ဒ်သိးအဝဲသးလီၤကယါသးလီၤ ဒ်သိးအသးလီၤဂ့ၤန့ၣ်အသိးနီၤ. တဘျီဒုဒီး ဖဲလီၤဒုဒီး အဝဲ ဖုသးပှၢ်န့ၣ် ကသးတဖိထီၣ်မး ဟုဘၣ်န့ၣ် တဘျီဒုဒီး ဖဲလီၤဒု အဝဲကွၢ်ဒၣ်ဖုတကံၤမဲာ်န့ၣ် ဒိၣ်ဖုတဲဝဲ, တၢ်လီၢ်ဝဲန့ၣ်ဒု တလိၣ်လဲၤတဂ့ၤတဲဝဲ, နလဲၤဒု နဟဲက့ၤနတနီၣ်လီၤနသးဘၣ်နီၤ. ဒီးဖဲန့ၣ်ဒုဒီး မ့မ့ၢ်ဖုတကံတခီဒုဒီး တယာ်ဝဲဘၣ်ကံလီၤတဘျီဒု, တယာ်ဝဲဘၣ်သ့ၣ်ညါဝဲတဘျီဒုဒီး ဖဲလီၤဒုဒီး အဝဲတစးအါထီၣ်ဝဲဒၣ်လီၤ ဖုတဂၤန့ၣ် တၢ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး အဝဲသ့ၣ်တဲအိၣ်တကိးက့ၤဝဲတၢ်ဂ့ၢ်တၢ်ဂၢၢ်အဂၤလီၤဒု တဘျီဒုဒီး ဖဲလီၤဒုဒီး မ့မ့ၢ်ဖုသးပှၢ်တဂၤန့ၣ် အဒံၣ်အဖိတခီဒုဒီး ဟဲပာ်အီၤန့ၢ်ဖုတကံတဘျုးတၢ်ဒီး ဒီးကးဒံးဘၣ်န့ၣ်ထံချီသ့ၣ်မနုၤန့ၣ်သုနီၤ. ဒီးဖဲလီၤဒုဒီး ဖုတကံသနာ်က့အီၣ်တဘျုးအီၣ်တၢ်ဒီးဝံၤလီၤဒုဒီး တရံးဖိလီၤဒုဒီး အဝဲဟဲက့ၤဝဲဒၣ်က့ၤလီၤနီၤ. တုၤမ့ၢ်လၢအဝဲဟဲက့ၤဒီး အဝဲက့ၤဝဲဒၣ်လၢတဝီသးပှၢ်ဟံၣ်န့ၣ်, က့ၤလၢတဝီသးပှၢ်ဟံၣ်တဘျီဒု မ့မ့ၢ်လၢတဝီသးပှၢ်လၢအဝဲလဲၤအိၣ်ဝဲဒၣ်ဟံၣ်တဂၤန့ၣ်သုနီၤ, အဝဲတဲလီၤဝဲသးလီၤဖုတကံန့ၣ် အဝဲတဲဒၣ်ဖုတဲဝဲ အံၤဒုဒီး နဆိကမိၣ်ဒ်လဲၣ်နီၤ, မ့ၢ်နလဲၤကဘူးယၤဧါ တဲဝဲဒၣ်. ဒီးဘၣ်မနုၤအဃိသးလဲၤတဘူးလဲၣ်တဲဝဲ, လဲၤဘူးလီၤတဲဝဲ တလိၣ်သူၣ်ကိၢ်သးဂီၤဘၣ်. တကးဒံးဘၣ်န့ၣ်ဒုဒီး ခဲဒုဒီး မ့မ့ၢ်လၢ ဒ်သိးတဝီသးပှၢ်လၢအတၢ်ဟဲဆှၢတဂၤန့ၣ်သုနီၤ, ဒီးအဝဲတဲဒၣ် အံၤဒု နကက့ၤလီၤဧါဖုလံၤတဲဝဲ, နမ့ၢ်က့ၤတခီဒုဒီး နမၢဝဲဒၣ်ပှၤဒူဖိသဝီဖိဖဲလဲၤဆှၢကညီနၤနီတဂၤခံဂၤယါတဲဝဲ နက့ၤတဂၤမ့ၢ်တဘူၣ်ဘၣ်တခီဒု ဒီးဖဲန့ၣ်ဒုဒီး မ့မ့ၢ်လၢတဝီသးပှၢ်လၢအတၢ်လဲၤဆှၢအီၤတဂၤန့ၣ်တခီဒုဒီး အဝဲဒု တဲဝဲဒၣ်ဖုတကံန့ၣ် တဲဒၣ်ဖုတဲဝဲ ကွၢ်လၢနၤလီၤနီၤ, နလဲၤမ့ၢ်ဘူၣ်ဒီး နလဲၤယါ နလဲၤမ့ၢ်တဘူၣ်ဘၣ်ဒီး ပကက့ၤကဒါပလီၢ်ခံနီၤ. တဲဒၣ်တလိၣ်သူၣ်ကိၢ်သးဂီၤန့ၢ်သးဂီၢ်တဂ့ၤတဲဝဲ, တၢ်လဲၤဘူးလီၤနီၤ. ဒီးဖဲန့ၣ်လီၤဒုဒီး တုၤမ့ၢ်လၢ အဝဲတဲဝံၤလီၤဒု တုၤဒီးလၢခံတဂီၤလီၤဒု မ့မ့ၢ်လၢ တဝီသးပှၢ်တခီဒုဒီး အဝဲက့ၤဝဲဒၣ်လၢအသဝီအံၤလီၤ. မ့မ့ၢ်လၢဖုတကံဒီးဖိခွါတခီဒု အဝဲဒု အိၣ်ဒီးဝဲဖဲန့ၣ်တသီခံသီန့ၣ်သုနီၤ, အိၣ်ဒီးဝဲတသီခံသီလီၤဒု မၤတနံၤလီၤဒု အဝဲတဲဒၣ်တဝီသးပှၢ်တဂၤန့ၣ် ဖုလံၤဧၢတဲဝဲ အံၤဒုဒီး မ့ၢ်နဘိၣ်ထီၣ်န့ၣ် ဖုတၢ်အီၣ်တၢ်အီတစဲးတမှဲၤကသ့ဧါတဲ, မ့ၢ်သ့တခီဒုဒီး ဖုကလဲၤထီၣ်ညီဝဲဒၣ်လၢ တၢ်လူၢ်တၢ်ကြီတဒူၣ်န့ၣ်တဲဝဲ, ဖုကလဲၤဆါကွၢ်တထံၣ်နီၤ. မ့မ့ၢ်တဝီသးပှၢ်တခီဒု ဒ်သိးအသးတဆူၣ်န့ၢ်ဒၣ်ဖုတကံအဂီၢ်ယဘၣ်, ဖုတကံန့ၣ်ဒု တၢ်မၤကလီကလး တၢ်မၤတန့ၢ်ယဘၣ်မးနီၤ. ဒီးဖဲန့ၣ်လီၤဒုဒီး အဝဲတဲဒၣ်ဖုတကံန့ၣ်ဒီး ဖုတဲဝဲ, နလဲၤဒုကဘၣ်ကညီၤဧါတဲဝဲ, ခဲကဒီးကကဲထီၣ်သးနၤတမံၤတမံၤဧါ တလိၣ်ဘၣ်တဲဝဲ, ဒီးဖုကလဲၤကွၢ်ယၤနီၤ. သနာ်က့တခီဒု အဘိၣ်အီၣ်စၢၤန့ၣ် ဖုတၢ်အီၣ်တၢ်အီတစဲးတမှဲၤ မ့ၢ်အိၣ်တခီဒု မ့ၢ်တအိၣ်ဘၣ်ဒု တဘၣ်နီတမံၤမံၤဘၣ်. တဝီသးပှၢ်တခီဒု အဝဲတဲဝဲဒၣ်ဖုတကံန့ၣ်, တဲဝဲဒၣ်လိၣ်ဘၣ်တဲ, တၢ်သ့ၣ်တဖၣ်န့ၣ်ဒု တၢ်ကမၤန့ၢ်နၤနီၤ. တဘျီဒု အဝဲဘိၣ်အီၤန့ၢ်ဝဲဒၣ်ဘုဘ့ၣ်ဘုသးသ့ၣ်မနုၤန့ၣ် တၢ်အီၣ်တၢ်အီသ့ၣ်မနုၤန့ၣ်, ဒီးဘိၣ်အဝဲဝံၤလီၤဒီး မၤန့ၢ်ဝဲလီၤကပၤနီၣ်ဒိသ့ၣ်မနုၤမ့ၢ်နီၢ်နီၢ်နီၤ. တဘျီဒု တနုာ်ဘၣ်န့ၢ်ဝဲဒၣ်လၢအထၢၣ်ပူၤန့ၣ် တနုာ်ဘၣ်လီၤဒုဒီး မ့မ့ၢ်လၢအဖိခွါဖးတကီတဂၤန့ၣ်သုနီၤ, အဝဲဝံထီၣ်လီၤဒုဒီး ဖဲလီၤဒုဒီး ဒီဖိပၢ်ခံဂၤန့ၣ် ပိာ်ဝဲကြဲးလၢတၢ်လူၢ်လၢပှၤနဲၣ်ပၠးကၠိအတၢ်လူၢ်တၢ်ကြီတလူၢ်လီၤဒုဒီး အဝဲလဲၤဝဲဒၣ်န့ၣ် အဝဲလဲၤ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 လီၤဒု လဲၤတုၤဝဲဒၣ်ဖဲတၢ်လူၢ်ခီၣ်ထံးန့ၣ်နီၤ. လဲၤတုၤဝဲတၢ်လူၢ်ခီၣ်ထံးန့ၣ်ဒုဒီး ဖဲဆၢကတီၢ်ဒု ဒ်သိးတၢ်ဟဲလ့ပစီန့ၣ်အသိး ပှၤဒ်သိး ထိၣ်ဖးဒိၣ်တကျါန့ၣ်နီၤ, အတၢ်ဟဲကိးမး ကွံအူကွံအူကွံအူန့ၣ်. ဒီးဖဲလီၤဒုဒီး မ့မ့ၢ်လၢ ဖုတကံတခီဒုဒီး အဝဲတဲဒၣ်ဖိခွါန့ၣ်, ဖိခွါဖးတကီ ကဲ ပကလဲၤထီၣ်လၢတၢ်လူၢ်ဖၢခိၣ်တထံၣ်တဲဝဲ. ဒီးဖဲလီၤဒုဒီး မ့မ့ၢ်လၢအဖိခွါဖးတကီတခီဒုဒီး အဝဲဒုပိာ်ထီၣ်ဝဲဒၣ်အပၢ်ခံန့ၣ် အပၢ်န့ၣ်သးပှၢ်လံနီၤ. ပၢ်သးပှၢ်သနာ်က့ဒု ထီၣ်ကစၢၢ်အ့စ့လီၤ, တလိၣ်သူၣ်ကိၢ်သးဂီၤနီတမံၤမံၤဘၣ်. တဘျီဒုဒီး ဖဲလီၤဒုဒီး အဝဲပိာ်ထီၣ်ဝဲဒၣ်အပၢ်ခံန့ၣ်, ပိာ်ထီၣ်အပၢ်ခံလီၤဒုဒီး လဲၤဝဲဒၣ်န့ၣ် လဲၤလဲၤလဲၤထီၣ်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 တၢ်လူၢ်လူၢ်န့ၣ် လဲၤထီၣ်လီၤဒုဒီး တုၤညီဝဲဒၣ်လၢ တၢ်လူၢ်လၢအခိၣ်န့ၣ်သုနီၤ. တဘျီဒုဒီး ဖဲလီၤဒုဒီး အဝဲတဲဒၣ်ဖိခွါန့ၣ်, ဖိခွါတဲဝဲ, အံၤဒု ပကဖီတ့ၢ်အီၣ်, ပကဖီတ့ၢ်အီၣ်ဝံၤတဘျီဒုဒီး ပကဘၣ်တ့ၢ်အီၣ်န့ၢ်ပလီၢ်ပကျဲလီၤတဲဝဲ. တၢ်လီၢ်တခါဒုဒီး ပၢ်ဟဲယီၢ်လီၤဒု ပၢ်ဒ်သိးပၢ်တူၢ်ဘၣ်တၢ်တအဲၣ်မုာ်ဒိၣ်ဒိၣ်ဘၣ်နီၤ. သနာ်က့တခီဒု မုာ်ဂ့ၤတမုာ်ဂ့ၤဒု ပၢ်ကဘၣ်မၤကယၤလီၤတက့ၢ်လီၤ. မၤကယၤလီၤမ့ၢ်တန့ၢ်ဘၣ်ဒုဒီး ဝဲဒု ဒ်သိးပှၤဒူဖိသဝီဖိသ့ၣ်တဖၣ်ဒီး တၢ်ကီတၢ်ခဲကဘၣ်အီၤယ့ၤနီၤ. သနာ်က့ခါခါလီၤလီၤဆဲးဆဲးဒုဒီး အဝဲဒု တလဲၤလီၤဃုအီၣ်ဃုအီ တမၤစံၣ်မၤစိးဒီး ပှၤဒူဖိသဝီဖိဒံးဘၣ်. ခါဆူမဲာ်ညါဒု ပတဲတသ့ဘၣ်နီၤ. ဒီးဖဲလီၤဒုဒီး မ့မ့ၢ်အဖိခွါတခီဒုဒီး အပၢ်တဲဒၣ်ဒု ကနၣ်ဝဲဒၣ်ဃဲလီၤ. တတဲအါတဲစှၤဝဲဒၣ်နီတမံၤမံၤဘၣ်. ဒ်သိးပၢ်တဲအီၤအသိးန့ၣ် အဝဲမၤဝဲဒၣ်နီၤ. မၤဝဲလီၤဒုဒီး ဖီအီၣ်တ့ၤအီၣ်, ဖီအီၣ်တ့ၤအီၣ်ဝံၤတဘျီဒုဒီး ဖဲလီၤဒုဒီး အဝဲဒုအီၣ်မ့ၤအီထံဝံၤတဘျီဒု ဒီးဖိပၢ်ခံဂၤန့ၣ် တ့ထီၣ်ဝဲဒၣ်တၢ်လီၢ်တကျဲကျဲန့ၣ်နီၤ. တ့ထီၣ်ဝဲဒၣ်လၢသ့ၣ်ခံန့ၣ်, တ့ထီၣ်ဝဲဒၣ်လၢသ့ၣ်ခံတဘျီဒီး ဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ဒုး ဒ်သိးထီၣ်အိၣ်ဝဲဒၣ်န့ၣ်သုနီၤ, ထီၣ်အိၣ်ဝဲဒၣ်လၢသ့ၣ်ခံန့ၣ် ဒီဖိပၢ်ခံဂၤန့ၣ်, ထီၣ်အိၣ်သ့ၣ်ခံလီၤ အိၣ်အိၣ်အိၣ်လီၤဒုး အတၢ်န့ၣ်ဒုး မ့မ့ၢ်လၢအပၢ်တခီဒီး အတၢ်တဲဘၣ်န့ၣ် အတၢ်တဲအဖိခွါ အံၤဒုးဒီး မ့ၢ်ဘၣ်သးအ့ၣ်ဆါဆံၣ်ဆါဒုး အ့ၣ်ဆါဆံၣ်ဆါလၢသ့ၣ်ခံလီၤ တလိၣ်က့ၤလီၤလၢတၢ်ဖၢလၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်ဒုး တၢ်လီၢ်ဝဲဒုး ကဆူၣ်ကြီလီၤ. အဃိန့ၣ်ဒုးဒီး တၢ်ဖၢလၢ်ဒုး ပတဘၣ်က့ၤညီညီတဂ့ၤ. ဒီးဖဲန့ၣ်လီၤဒုးဒီး အဖိခွါန့ၣ် အတၢ်ကနၣ်ကလုၢ်နီၤ, အဖိခွါဖးတကီန့ၣ် အတၢ်ကနၣ်ကလုၢ်လီၤဒုးဒီး အပၢ်တဲသိးန့ၣ်ဒုး အဝဲမၤပိာ်ထွဲလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဒီဖိပၢ်ခံဂၤန့ၣ် အိၣ်ဝဲဒၣ်န့ၣ် လၢတၢ်ဖၢခိၣ်န့ၣ် အိၣ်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 လီၤဒုး ပှၤဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢအဖိခွါတခီဒုးဒီး အဝဲကွၢ်ဝဲဒၣ်လၢတၢ်ပျီန့ၣ် ထံၣ်ဝဲဒၣ်လၢတၢ်ဟဲဒ်သိးမ့ၣ်အူန့ၣ်နီၤ, ဟဲဝဲဒၣ်ကိၣ်လိၣ်ခါန့ၣ် အတၢ်န့ၣ် ကဲဒ်သိးမ့ၣ်အူကဲန့ၣ်နီၤ, ဒ်သိးပှၤဟးကၠီၤစိန့ၣ် သနာ်က့တခီဒုးဒီး တမ့ၢ်ဝဲဒၣ်ပှၤဟးကၠီၤစိဘၣ်နီၤ, အတၢ်ကဲဝဲဒၣ်ဒ်သိး မ့ၣ်အူဝဲဟဲဝဲဒၣ်န့ၣ်သုနီၤ, ဒ်သိး မ့ၣ်အူဟးန့ၣ် မ့ၣ်အူလၢ်ဟးန့ၣ်နီၤ. ဒီးဖဲန့ၣ်လီၤဒုးဒီး အဝဲဖိခွါထံၣ်လီၤဒုး အဖိခွါန့ၣ်တဲဒၣ်ပၢ်န့ၣ်, ပၢ်ပၢ်ပၢ်တဲ တၢ်ကဲလံန့ၣ်တခါတဲ မ့ၣ်အူကဲတဲဝဲ, သနာ်က့မ့ၣ်အူတလိၣ်န့ၣ် လီၤဃာ်ဘၣ်သးဒ်သိးအဟးလီၤနီၤ. ဒီးဖဲန့ၣ်လီၤဒုးဒီး အပၢ်တဲအီၤ, အိၣ်ကနၣ်သီၣ်တဂ့ၤ, အိၣ်ဃဲး. ဒီးဖဲန့ၣ်လီၤဒုးဒီး အဝဲဒုးအိၣ်ကနၣ်အိၣ်တသီၣ်ယံၤဘၣ်, အိၣ်ဒီးဃဲးယံၤလီၤနီၤ. အိၣ်အိၣ်အိၣ်လီၤဒုး အတၢ်န့ၣ်ဒုးဟဲကပီၤန့ၣ် ဒ်ယံာ်ဒ့ဘူးလီၤ. ဒ်ယံာ်ဒ့ဘူး ဒ်ယံာ်ဒ့ဘူးလီၤဒုး အတၢ်ဟဲနုာ်သီၣ်မး ကဲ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  ကဲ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 နီၤ. ဒီးဖဲလီၤဒုးဒီး တုၤမ့ၢ်အတၢ်ဟဲနုာ်သီၣ်ယါလီၤဒုးဒီး ဖဲလီၤဒုး အဝဲဒုး ဒ်သိးတလဲၤခီဖျိဘၣ်တၢ်အါဘၣ်, သနာ်က့ဒီး အသးပှၢ်ဒီး အသးပှၢ်ဖးဒိၣ်လံနီၤ, ဖးတကီန့ၣ် သနာ်က့တခီဒီး အဝဲပျံၤတၢ်ဒီးပျံၤတၢ်က့ တၢ်တလဲၤခီဖျိနီတဘျီ, တဘျီဒီး ဖဲလီၤဒုး အဝဲတဲဒၣ်အပၢ်န့ၣ် ပၢ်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 , တမ့ၢ်ဘၣ်တဲဝဲ, တၢ်တခါဒီး အဝဲဟဲနုာ်သီၣ်တမံၤတပၤတဲဝဲ, ဟဲဒီးဟဲဖျါသိးမ့ၣ်အူဒီးတဲဝဲ, ဒီးမနုၤဒုလဲၣ်ပၢ်တဲ, ပၢ်တဲအီၤ, ခိးကနၣ်လၢအဘူးမး, သီၣ်တဂ့ၤသဲတဂ့ၤ အိၣ်ဃဲးနီၤ. တဘျီဒုဒီး အတၢ်န့ၣ်ဒုးဒ်သိးမ့ၣ်အူန့ၣ် အတၢ်ဟဲ ဟဲ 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 ဒ်ယံာ်ဒ့ဘူးလီၤ, ဒ်ယံာ်ဒ့ဘူးနီၤ, ဒ်ယံာ်ဒ့ဘူးလီၤဒုဒီး ဖဲလီၤဒုဒီး အတၢ်ဟဲဝဲဒၣ် အတၢ်ကပီၤကပီၤကပီၤလီၤ တုၤဝဲဒၣ်ဖဲ အသ့ၣ်ထူၣ်, အသ့ၣ်အိၣ်ဝဲဒၣ်သ့ၣ်ထူၣ်တထူၣ်န့ၣ် အမဲာ်ညါန့ၣ်နီၤ, တၢ်အိၣ်ဝဲလီၤတၢ်ပျီဖိတဘ့ၣ်ယံၤနီၤ. တဘျီဒုဒီး ဖဲလီၤဒုဒီး အတၢ်နုာ်သီၣ်လီၤ ယၤန့ၣ် ပှၤဖဲလီၤဒုဒီး မ့မ့ၢ်လၢအဖိခွါတခီဒုဒီး အဝဲဒုးတဲဝဲဒၣ်အပၢ်န့ၣ်, ပၢ်တဲဝဲ, ခးလီၤတထံၣ်မးပၢ်. အပၢ်တခီဒု အတၢ်တဲအီၤ အၢ ဖိခွါ, ပတထံၣ်မိၢ်လံၤမိၢ်ပှၢ်ဒံးဘၣ်, ဒီးအနံၤသီၣ်အမၤတၢ်သီၣ်တခါအံၤဒုး လီၤဃာ်မးဒ်သိးတၢ်ဝံတၢ်နါတခါလီၤ. အဃိန့ၣ် ခိးကနၣ်ဆိ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒုး အိၣ်ဝဲတရ့ဖိလီၤဒုး ပှၤဒ်သိး မ့ၣ်အူလၢ်န့ၣ်သုနီၤ, မ့ၣ်အူတလိၣ်န့ၣ်ဒုး အဝဲဟးပိၢ်တရ့ဖဲဝဲအသ့ၣ်မဲာ်ညါန့ၣ် အသ့ၣ်အိၣ်ဝဲဒၣ်သ့ၣ်ထူၣ်မဲာ်ညါအတၢ်ခီၣ်ထံးန့ၣ်သုနီၤ, အတၢ်န့ၣ်ပိၢ်တရ့နံၤက့နံၤကိးန့ၣ်နီၤ. တဘျီဒီးဖဲလီၤဒုဒီး မ့မ့ၢ်လၢ ဒ်သိးဖုတက့ၤတခီဒုဒီး အဝဲဒုးဟံးထီၣ်ဝဲဒၣ်အကျိလီၤဒီး အဝဲခးဝဲဒၣ်ဖုထံနီၤ. တုၤမ့ၢ်ဝဲခးလီၤဝဲဝံၤတဘျီဒီး အတၢ်န့ၣ်လီၤမၢ်ယံၤလီၤနီၤ. ဒုးလီၤမၢ်တဘျီဃီလီၤဒုဒီး အတၢ်န့ၣ်တရ့ဖိလီၤလီၤနီၤ. တရ့ဖိလီၤဒုဒီး တၢ်ဝဲဟဲလီၤလံ လၢဖံသးပှၢ်တဂၤနီၤ. ဖံသးပှၢ်တဂၤန့ၣ်တခီဒီး အယွဲၢ်န့ၢ်သိးဝဲဒၣ်အမါယွဲၢ်ယံၤလီၤ. အဝဲဟဲ ဟဲ ဟဲ ဟဲလီၤဒု အတၢ်န့ၣ်ဟဲဘူးထီၣ်ဝဲဒၣ် ဘူးဝဲဖဲဖုတက့ၤအိၣ်ဝဲဒၣ်သ့ၣ်ထူၣ်န့ၣ်သုနီၤ. ဟဲတုၤဒီးဖဲစံးတၢ်ပျီဖိတက့ၢ်နီၤနီၤ. ဟဲလီၤဒု အဝဲဟဲကိးဒၣ် ဝ့ၢ်ဖိခွါ, ဝ့ၢ်ဖိခွါ. ပှၤဖဲန့ၣ်ဒီးအဖိခွါဒီး မ့မ့ၢ်ဖးတကီတခီဒီး အဝဲဆိကမိၣ်အူတၢ်တဂၤဒီး ယမိၢ်မုၣ်နီၤ. အဝဲတဲဒၣ်ပၢ်န့ၣ် ပၢ်, ဒီးမိၢ်ဟဲကိးဝဲတဲဝဲ, ပက့ၤလီၤယၤ. ဖိခွါ, ပဟဲတၢ်လီၢ်တလီၢ်အံၤ နမိၢ်ဟဲတဘၣ်ဘၣ်. တၢ်ဝဲန့ၣ်တဘၣ်ဆိကမိၣ်လၢနမိၢ်တဂ့ၤနီၤ. ဒီးဖဲလီၤဒုဒီး အဝဲဒုးတဲဝဲဒၣ်အဖိခွါလီၤဒီး အဖိခွါဆိကမိၣ်ဒီး တၢ်အံၤဒီးမ့ၢ်လီၤက့နီၤ. တၢ်လီၢ်ဒုး ယဟဲဒုးယမိၢ်တသ့ၣ်ညါဘၣ်. ယကစၢ်မးတဟဲဘၣ်နီတဘျီဒီး ယမိၢ်ဒုးတဟဲဘၣ်တၢ်ယဲနီတဘျီဘျီဘၣ်. အဃိန့ၣ်ဘျီဒုဒီး ဖဲလီၤဒုဒီး အဝဲဒုး အိၣ်ပတုာ်ဒီးဝဲနီၤ. ဒီးဖဲလီၤဒုဒီး မ့မ့ၢ်လၢ ဖံသးပှၢ်တဂၤန့ၣ်ဒုး အဝဲကိးလီၤဝဲဒၣ် ဖးတကီန့ၣ်နီၤ, တဲဒၣ်ဖိခွါဖးတကီတဲဝဲ ဟဲက့ၤ ဟဲက့ၤ ဟဲက့ၤလီၤပိာ်က့ၤမိၢ်ခံတဲဝဲ, နပၢ်တဂၤအံၤဟးကွဲဒၣ်လၢ မံၤခိၣ်ပှၢ်ကျါပှၢ်ဒိၣ်ပှၢ်ယီၤအပူၤ ယကဘၣ်မနုၤလဲၣ်တဲဝဲ. ဖိခွါဧၢ, ဟဲက့ၤလီၤ ဟဲက့ၤလီၤလံတဲဝဲ, က့ၤလီၤအိၣ်ဂ့ၤလီၤနဖိနမါန့ၣ်တဲဝဲ ဟဲက့ၤလီၤနီၤ. ပှၤဝဲကိးဒၣ် ဖးတကီလဲၣ်ကိးန့ၣ် ဖးတကီတခီဒီး တၢ်ပၢ်ဒီးတဲဘၣ်လၢတမ့ၢ်နမိၢ်ဘၣ်နီၤ, ကဲဒၣ်တၢ်ဟဲလိၣ်အသး ကဲဒၣ်တၢ်ဝံတၢ်နါတမံၤမံၤလီၤ. အဃိန့ၣ် တဘျီသူၣ်ယီၣ်သးယီၣ် သူၣ်ဒ့ဒီသးဒ့ဒီတဂ့ၤ. ဒီးဖဲလီၤဒုဒီး ဖးတကီသနာ်က့ သူၣ်တယီၣ်သးတယီၣ် သူၣ်တဒ့ဒီသးတဒ့ဒီယဘၣ် ကနၣ်ဝဲဒၣ်အပၢ်ကလုၢ်အဃိန့ၣ်ဒုး, မ့မ့ၢ်လၢအပၢ်တခီဒုဒီး အဝဲဒုး ကွၢ်ဝဲဒၣ်ဖံသးပှၢ်တဂၤဒုဒီး အဝဲဟဲကိးလီၤဝဲဒၣ်အဖိခွါလဲၣ်ကိးနီၤ. ဒီးကွၢ်ကွၢ်ယံာ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒုး ဟံးထီၣ်ဝဲဒၣ်ကျိလီၤဒီး အဝဲခးလီၤဒီးဝဲဒၣ်ဖဲန့ၣ်တထံၣ်ဝဲနၤ. တုၤမ့ၢ်လၢအဝဲခးလီၤဝဲဝံၤတဘျီဒီး ပှၤတၢ်နံၤသီၣ်မးခါခါခါ ခါခါခါလီၤဒီး ဒ်သိးတၢ်ဟးယူၤဝ့ၤဝီၤဟးသီၣ်န့ၣ်သုနီၤ. ဒီးဖဲလီၤဒုဒီး တၢ်န့ၣ်ဒုး ဟးသီၣ်ဟးနံၤသီၣ်ဖဲပှၢ်တပှၢ်န့ၣ် အပူၤတကုၤဆးဒၣ်န့ၣ် ဒ်သိးတၢ်နံၤသီၣ်တပှၢ်တၢၢ်န့ၣ် လီၤကဟုလီၤကညီၢ်ယဲနီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒုး ဟးနံၤသီၣ်ဟးနံၤသီၣ်ဒီးလီၤယၤဒီး လၢတၢ်နံၤသီၣ်လီၤယၤထီၣ်တကၠိဖိဒီးနီၤ, ဒီးအဝဲဟဲဖျါထီၣ်လၢဖိသၣ်ဖိတဂၤနၤ. ဟဲဖျါထီၣ်လၢဖိသၣ်ဖိတဂၤလီၤဒုဒီး တၢ်ဟဲကိးဒီးဝဲဒၣ်န့ၣ် ဝ့ပၢ်, ဝ့ပၢ်ဟဲက့ၤ, ဝ့ပၢ်, ဝ့ပၢ်ဟဲက့ၤ တဲ မိၢ်မိၢ်တဆူၣ်ဘၣ် ဟဲက့ၤလီၤပၢ်ဧၢ တဲ, ပက့ၤဟီနီၤ. ပှၤဖဲလီၤဒုဒီး မ့မ့ၢ်လၢ ဖုတကီတခီဒုဒီး အဝဲဆိကမိၣ်ဝဲ တၢ်လၢပှၢ်တပှၢ်ဒီး ဖးအၢညါမုၢ် အဝဲဒုဒီး ဟဲလိၣ်ကဲထီၣ်မၤသးတမံၤဝံၤတမံၤ တမံၤဝံၤတမံၤနီၤ. အဃိန့ၣ်ဒီး ဘၣ်ယိၣ်ဝဲဒၣ်လၢအဖိသူၣ်ဒ့ဒီသးကဒ့ဒီယဲနီၤ. ဒီးဖဲလီၤဒုဒီး အဝဲတဲဒၣ်အဖိဖးတကီန့ၣ် ဖိခွါတဲဝဲ, နတလိၣ်သူၣ်ယီၣ်သးယီၣ်တဂ့ၤ, တၢ်လၢပှၤဟဲကိးပၢ်တဂၤဒီး တမ့ၢ်နဖိခွါဘၣ်နီၤ. ကဲဒၣ်တၢ်ဝံတၢ်နါဒံၣ်အဖိလီၤ. အဃိန့ၣ် ဟဲလိၣ်ကဲထီၣ်သးလၢနဖိလီၤတဲဝဲ, နတလိၣ်သူၣ်ဒ့ဒီသးဒ့ဒီစံၣ်လီၤတဂ့ၤတဲ, ကနၣ်ယကလုၢ်နပိာ်ယခံန့ၣ်. ဒီးဖိခွါတခီဒုဒီး အဝဲဒုးတၢ်ပိာ်ပၢ်ခံလီၤဒုဒီး ဘၣ်ကနၣ်ဝဲဒၣ်အပၢ်ကလုၢ်ယဲနီၤ. ကနၣ်အပၢ်ကလုၢ်လီၤဒုဒီး ဖဲလီၤဒုဒီး အပၢ်န့ၣ်ဒုဒီး ကွၢ်ဝဲဒၣ်န့ၣ် ဖုတကံန့ၣ် ကွၢ်ကွၢ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒုး ဆိကမိၣ်ဝဲဒၣ် တၢ်ဒုဒီး တမ့ၢ်တၢ်ဂ့ၤလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်တပှၢ်ဒီး ဘၣ်ဒီးတၢ်ဝံတၢ်နါဒုးကအိၣ်ဝဲဖးညါလီၤ. ဟဲလိၣ်ကဲထီၣ်သးမ့ၢ်တမံၤဝံၤတမံၤ တမံၤဝံၤတမံၤန့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲအိၣ်ခိးဝဲဒၣ်နၤဧၢ, အိၣ်ခိးကနၣ်ဒၣ်ဖိသၣ်တဂၤန့ၣ် ကိးလီၤဝဲဒၣ်အဖိခွါန့ၣ်, အိၣ်ခိးကနၣ်နီၤ. သနာ်က့ အိၣ်ခိးအိၣ်ခိးကနၣ်လီၤဒုး ဖိသၣ်တဂၤန့ၣ်ဒုး ကိးလီၤဝဲဒၣ် ဖးတကီတပှၢ်လီၤ. ပၢ်ဧၢ တဲဝဲ ဟဲက့ၤ တဲဝဲ, ဒီးမိၢ်မိၢ်မ့ၢ်ဟဲကိးဂ့ၤနၤနီၤ. ပှၤဖဲလီၤဒုဒီး ဖိသၣ်န့ၣ် အဝဲဆီၣ်ဒၣ်ယလီၤနၤ. အဝဲဆီၣ်လီၤဒီး ဖဲလီၤဒုဒီး မ့မ့ၢ်လၢ ဖးတကီတခီဒီး အဝဲတဲဒၣ်အပၢ်န့ၣ်, ပၢ်တဲဝဲဒၣ် ဟဲကၠီနပဲပျိလၢတထံၣ်တဲဝဲ. ဒီးဖဲလီၤဒုဒီး ပၢ်တခီဒီး အတၢ်ဟ့ၣ်ဒုးအီၤယလီၤ. ဒီးပၢ်ဟ့ၣ်ဒုးလီၤဒုဒီး အဝဲဒီးကစၢ်ယါလီၤဝဲဒီး ဖဲတထံၣ်လီၤဒု အတၢ်န့ၣ်ဒုး အတၢ်ဟီၣ်ကိးဒၣ်လဲၤကိးန့ၣ် ဟီၣ်ကိးပသူမး အၢ ပၢ်ဧၢ, ဝဲပၢ်ဧၢ, ဘၣ်မနုၤဘၣ်ခးယၤလဲၣ်နီၤ. အတၢ်ဟီၣ်ဒ်သိးပှၤဖိသၣ်ဟီၣ် အဟါန့ၣ် တဘျီဒုး အတၢ်ဟီၣ်စံၣ်ကိး ဟီၣ်စံၣ်ကိးဖဲပှၢ်တဘ့ၣ်န့ၣ်ပူၤလီၤဒုဒီး တၢ်န့ၣ်တကၠိၢ်လီၤဒုး အကလုၢ်န့ၣ်လီၤမၢ်ယလီၤနၤ. တုၤမ့ၢ်ကလုၢ်တခါန့ၣ်လီၤမၢ်တဘျီဒုး ဖဲလီၤဒုဒီး အဝဲဒုး ဒီဖိပၢ်ခံဂၤန့ၣ် အိၣ်ဝဲဒၣ်လၢသ့ၣ်ခံန့ၣ်, အိၣ်ဝဲဒၣ်လၢသ့ၣ်ခံလီၤ အိၣ်အိၣ်အိၣ်လီၤဒုး အတၢ်န့ၣ်ဒုးဒ်သိးလၢ မူခိၣ်န့ၣ်သုနီၤ, တၢ်ဟဲကပီၤလီၤဝဲဒၣ်တခါနၤဧၢ, တၢ်ဟဲကပီၤလီၤတခါန့ၣ် လီၤတိၢ်လီၤဆီဂ့ၤမး. ဘၣ်မနုၤအဃိလဲၣ်န့ၣ် အဝဲဟဲကပီၤန့ၣ် ကပီၤန့ၣ် ကပီၤတီတီဝဲဖဲတၢ်လီၢ်ဖဲတၢ်ပျီတပျီန့ၣ် အဝဲသ့ၣ်လဲၤတ့ၢ်အိၣ်ဝဲဒၣ် လဲၤထီၣ်ဝဲဒၣ်သ့ၣ်တထူၣ်န့ၣ် အမဲာ်ညါတၢ်ပျီဖိတက့န့ၣ်အပူၤလီၤ. အဝဲဟဲဆဲးလီၤမးဖဲန့ၣ်တဆူလီၤနီၤ. သနာ်က့လၢအဂုၤအဂၤဟီဒုဒီး တထံၣ်ဝဲဒၣ်တၢ် ဒ်သိးတၢ်ကပီၤလီၤဒ်နီတခါခါဘၣ်. တၢ်ကပိာ်ကပၤဒုဒီးတၢ်ခံးလီၤမးနီၤ. မ့မ့ၢ်တၢ်မဲာ်ညါတဘ့ၣ်န့ၣ်ဒု ဒ်သိးမုၢ်ဟဲဆဲးလီၤ မုၢ်ဟဲထီၣ်မုၢ်ဟဲဆဲးလီၤန့ၣ် အိၣ်ဝဲကပီၤညီကနၤလီၤ. ဒီးဖဲလီၤဒုဒီး အဝဲကွၢ်ဝဲဒၣ်န့ၣ် ကွၢ်ကွၢ်လီၤဒု ဆိကမိၣ်ဝဲတၢ်ကပီၤတခါဒု လီၤတိၢ်လီၤဆီဒၣ်လဲာ်နီၤ. ဘၣ်မနုၤအဃိလဲၣ်န့ၣ် တၢ်ကပီၤဂုၤဂၤတအိၣ်နီတတီၤတတီၤဒီး အိၣ်မးတၢ်တတီၤလီၤ. ဒီးဖဲလီၤဒုဒီး အဝဲကွၢ်ဝဲဒၣ်န့ၣ် ကွၢ်ကွၢ်ကွၢ်လီၤဒု အအိၣ်န့ၣ်တကၠိၢ်ဖိနီၤ, တကၠိၢ်ဖိတဘျီဒု ဖဲတၢ်ပျီဖိတက့န့ၣ်နီၤ ထံၣ်ဝဲဒၣ်လၢဒ်သိး ပှၤဂဲၤကရ့ၣ်တဖၣ်န့ၣ် ဒ်သိးပှၤမၤဘူၣ်ပှၤမၤပှဲၤန့ၣ်, ဒီးဖဲလီၤဒုဒီး အဝဲထံၣ်ဝဲဒၣ်ပှၤဂဲၤကရ့ၣ်ဒၣ်န့ၣ်ဒု ဒ်သိးနးသမံလဲၤလဲၣ်လီၤနီၤ, တမ့ၢ်ပှၤကလီကလီဘၣ်, ပှၤဒိၣ်တၢ်ဂ့ၤလဲၣ်လဲၣ်ခိၣ်ဆူၣ်ဖးထီကံၣ်နီၤ, ဒီးတဂၤဂၤဒုဒီး ဒိၣ်ပိာ်မုၣ် ကဲဒၣ်ဘၣ်ပိာ်မုၣ်လီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢဖိခွါတခီဒီး အဝဲတဲဝဲဒၣ်ပၢ်န့ၣ်, ပၢ်ပၢ်တဲ, ဒီးပှၤတဖုအံၤအိၣ်ဖဲလဲၣ်တဲဝဲ, အတၢ်ဟဲဂ့ၤကလံၣ်ဘၣ်တတီဖဲတၢ်ပျီပူၤတက့ၢ်န့ၣ်, ပၢ်တခီဒီးအတၢ်တဲဘၣ်န့ၣ်, နတလိၣ်ဆိကမိၣ်တဂ့ၤနီၤ, ဘၣ်မနုၤအဃိလဲၣ် တၢ်သ့ၣ်ရဲၣ်ဒုး, ဒ်သိး ပှၢ်တပှၢ်ယၤကစၢ်လီၤမ့ၢ်နီၤ, တၢ်လူၢ်တၢ်ကြီတလိၣ်ဒီးအကစိၤကစၢ်လီၤ. ဘၣ်သ့ၣ်သ့ၣ်န့ၣ်ဒုးဒီး တၢ်ကြီတကြီဒုး နသမံမုၣ်ဒုးကအိၣ်ကြီလီၤမ့ၢ်နီၤ, အဃိန့ၣ် တလိၣ်သူၣ်ကိၢ်သးဂီၤ လိၣ်သူၣ်ပိၢ်သးဝးတဂ့ၤ. ဒီးဖဲလီၤဒုးဒီး အဝဲဒုး ကွၢ်လီၤကၠိဝဲဒၣ်န့ၣ်, ကွၢ်လီၤကၠိဝဲဒၣ်ဒုး အတၢ်န့ၣ်ဂဲၤကရံၣ်နီၤ, ဂဲၤကရံၣ်ဂဲၤကရံၣ်လီၤဒုး ကအိၣ်ညီဝဲဒၣ်လၢဖးဖီမုၢ်တကွၢ်မုၢ်လီၤဒုး, တဘျီဒုးဒီး အတၢ်န့ၣ်ဒုး ဒ်သိးတဲဒၣ်သီၣ်န့ၣ်, တဲဒၣ်သီၣ်လီၤဒုးဒီး တဲဝဲဒၣ်န့ၣ်သုနီၤ, က့ၤအီၤဆၢကတီၢ်ဘၣ်လံနီၤ. ဒီးဖဲလီၤဒုးဒီး အတဲအသီၣ်လၢအဂုၤအဂၤဒီး သီၣ်ဒီဒူၣ်ညါ, သနာ်က့အသူၣ်တလီၤသၣ်တလဲနီတမံၤဖျၢၣ်ဖျၢၣ်ယံၤဘၣ်. ဒီးသူၣ်လဲသၣ်လဲထီၣ်ဖဲတဖျၢၣ်လၢ က့ၤအီၤနီၤ, တၢ်ဆၢကတီၢ်ဘၣ်လံနီၤ. ဒီးဖဲလီၤဒုးဒီး မ့မ့ၢ်ဖုတဲာ်ကံၤန့ၣ်ဒုးဒီး အဝဲဒုးကွၢ်ဝဲဒၣ် တၢ်သ့ၣ်ရဲၣ်ဒုးဒီး ဘၣ်သ့ၣ်ဒုးအကစိၤကစၢ်ကအိၣ်ဖဲဖဲလီၤနီၤ. သနာ်က့ဒုးတမၤဆိဝဲဘၣ်, တခးဆိဝဲဘၣ်. ဒီးတုၤမ့ၢ်လၢဒ်သိးနသမံလၢန့ၣ် အတၢ်လီၤမၢ်လီၤဒုး မုၢ်ဃါမုၢ်အါသုနီၤ, အတၢ်လီၤမၢ်တဘျီဒုးဒီး ဖဲလီၤဒုး တရ့ဖိန့ၣ် တၢ်ကပီၤတခါန့ၣ်သ့ၣ်လီၤမၢ်ယဲလီၤနီၤ. တုၤမ့ၢ်တၢ်ကပီၤလီၤမၢ်လီၤဒုးဒီး ဒီဖိပၢ်ခံဂၤန့ၣ် အဝဲအိၣ်ဒီးနီၤ, အိၣ်အိၣ်အိၣ်အတၢ်န့ၣ် မုၢ်ဝါညီန့ၣ်ယဲလီၤနီၤ. တုၤမ့ၢ်လၢမုၢ်ဝါလီၤဒုးဒီး အဝဲတထံၣ်ဝဲဒၣ် ဒီးတၢ်လီၤတိၢ်လီၤဆီတအိၣ်နီတမံၤမံၤလီၤက့ဘၣ်နီၤ လၢအဂီၢ်န့ၣ်, မ့မ့ၢ်မုၢ်နၤဒုးတလိၣ်တဲယံၤဘၣ်. မုၢ်နၤတခီဒုးဒီး အဝဲဒုးဒ်သိးတၢ်ဟဲလ့ပစီဒုး ဘျုးမံၤဘျုးမံၤညါ, တုၤမ့ၢ်ဒီးလၢမုၢ်ဆါတခီဒုး အတၢ်န့ၣ်အိၣ်ဝဲဒၣ်ပိာ်မၤန့ၣ်သုနီၤ. ဒီးဖဲဆၢကတီၢ်လီၤဒီး ဒီဖိပၢ်ခံဂၤန့ၣ်ဒုး တဲလီၤဝဲသးန့ၣ်, အံၤဒုးဒီးပကဘၣ်စံၣ်လီၤဖီတ့ၢ်အီၤလီၤ. သနာ်က့တခီဒုးတဲ, ပဖီတ့ၢ်အီၤမ့ၢ်ဝံၤဒီး ပဟးလၢတၢ်လီၢ်အဂုၤအဂၤဒီး ပဟး ပမ့ၢ်ဟးတခီဒုးဒီး ပကဟးဒ်သိးသိးလီၤ. သနာ်က့ဒီး ပလီၤပြံပလီၤပြါဒီး ပဟးတဘူၣ်ဘၣ်နီၤ. ဘၣ်မနုၤအဃိလဲၣ်, ပမ့ၢ်ဟးလီၤပြံဟးလီၤပြါဒီး ခဲကၢဒုးဒီး ပကဟးမုာ် ပကဟးဖျိးလၢပှၢ်တပှၢ်အပူၤလီၤ, လၢတၢ်ကြီတကြီအပူၤဒီး ခဲကတၢ်ကကွဲန့ၢ်လွဲန့ၢ်ပှၤနီၤ. ဒီးဖဲန့ၣ်ဒုးဒီး မ့မ့ၢ်လၢဖုတကံၤဒုးလၢအကစၢ်ဂီၢ်ဒုးတပျံၤတၢ်ထဲန့ၣ်တၢ်ယံၤဘၣ်. သနာ်က့တခီဒုးဒီး အဝဲဘၣ်ယိၣ်ဝဲဒၣ်လၢအဖိခွါအဂီၢ်နီၤ. ဒီးဖဲလီၤဒုးဒီး အဝဲတဲဒၣ်အဖိခွါန့ၣ်, တဲဒၣ်ဖိခွါတဲဝဲ, အံၤဒုးဒီး နမ့ၢ်လဲၤဒံၣ်အီၤထံန့ၣ် လဲၤဒံၣ်အီၤယံာ်ယံာ်တဂ့ၤနီၤ. နမ့ၢ်လဲၤဒံၣ်အီၤယံာ်ယံာ်တခီဒုးဒီး ခဲကၢဒီး တၢ်ကဝၢ်ဖျိးဘၣ်ဖုးနၤလီၤ. သနာ်က့တခီဒုးဒီး ပၢ်ကလဲၤစုနၤဒၣ်ဝဲ. ဒီးဖဲလီၤဒုးဒီး ဒီဖိပၢ်ခံဂၤန့ၣ် ပိာ်အသးခံန့ၣ် လဲၤဒံၣ်အီၤထံနီၤ. လဲၤဒံၣ်အီၤထံဝံၤလီၤဒီး ဟဲက့ၤလီၤဒီး ဟဲက့ၤဖီဒ်သိးသိးလီၤ. ဖီဝံၤဒီးအီၣ်ဒ်သိးသိးနီၤ. အီၣ်ဝံၤလီၤဒုးဒီး အီၣ်မီအီခွါဆ့ၣ်နီၤအိၣ်ဝဲဒၣ်ဖဲ သ့ၣ်ထူၣ်ခီၣ်ထံးန့ၣ် တဘျီဒုး တုၤမ့ၢ်ဆ့ၣ်နီၤအိၣ်ဝဲဖဲသ့ၣ်ထူၣ်ခီၣ်ထံးလီၤဒုးဒီး အတၢ်န့ၣ်ဒုး အိၣ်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 တရ့ဖိလီၤဒုးဒီး တဘျီဒုးဒီး ဖဲလီၤဒုးဒီး အဝဲဒုးဒ်သိးတၢ် မုၢ်ဆါခီလီၤနီၤ. မုၢ်ဆါခီလီၤဒုးဒီး ဖဲလီၤဒုး အဝဲနၢ်ဟူဝဲဒၣ်ပှၤဟးကိးပသူသီၣ်န့ၣ်, ပှၤဟးကိးပသူသီၣ် ပှၤဟးကိးသီၣ်ဝဲဒၣ် ဝ့ဖိခွါ ဝ့ဖိခွါန့ၣ် မုၢ်ဆါခီလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢ ဖးတကီတခီဒီး အဝဲတဲဒၣ်အပၢ်န့ၣ်, ဒီးပၢ်တဲဝဲ, နနၢ်ဟူကပှၤဟးကိးပသူသီၣ်လီၤန့ၣ်, ပှၤဟးကိးဝဲပှၤဒံၣ်ပှၤဖိဒီး, ဒီးပှၢ်တပှၢ်အပူၤ မ့ၢ်ပှၤဟဲတုၤက့ၤဧါနၤ. ဒီးဖဲလီၤဒုးဒီး မ့မ့ၢ်လၢအပၢ်တခီဒီး အတၢ်တဲအီၤသူၣ်ယီၣ်သးယီၣ်တဂ့ၤ, ဘၣ်သ့ၣ်သ့ၣ်န့ၣ်ဒုးဒီး တၢ်ကဟဲလ့ပစီတမံၤမံၤလီၤ. အဃိန့ၣ်ဒုး နတလိၣ်သူၣ်ယီၣ်သးယီၣ်တဂ့ၤ. ဒီးဖဲလီၤဒုးဒီး အဝဲဒီဖိပၢ်ခံဂၤန့ၣ် အိၣ်ကတဲာ်အိၣ်ကတီၤက့ၤသးလီၤဒီး အဝဲက့ၤထီၣ်ကဒါက့ၤဝဲဒၣ်လၢသ့ၣ်ခံနီၤ. က့ၤထီၣ်ဝဲဒၣ်လၢသ့ၣ်ခံလီၤဒုးဒီး တၢ်မုၢ်နၤခီဒီးဘၣ်ကိးမံကိးဂဲၤ. တဘျီဒုးဒီး ဖဲလီၤဒီဖိပၢ်ခံဂၤန့ၣ်ဒုးဒီး အဝဲမံနီၤအိၣ်ဘူးအိၣ်သါလီၤဒီး မ့မ့ၢ်ဖုတကံၤန့ၣ် မံဘၣ်ညီသးတကဲးလီၤနီၤ. မ့မ့ၢ်လၢအဖိခွါဒီး တၢ်တဲဒၣ်ပိာ်န့ၣ်ဒုးဒီး အဝဲဒုးတချုးလၢအပၢ်မံဘၣ်လီၤဒုးဒီး အပၢ်န့ၣ်မၢလီၤထွဲလီၤ, တလိၣ်ထွဲလီၤလၢတၢ်ခီၣ်ထံးလၢၤဘၣ်နီၤ. ဒီးဘၣ်မနုၤအဃိလဲၣ်, နမ့ၢ်ထွဲအတၢ်ခီၣ်ထံးဂ့ၤ တၢ်မ့ၢ်ဝံၣ်ဖျုၣ်ဝံၣ်ဖျိးနၤဒီး တထံၣ်ထွဲနခံဘၣ်. အဃိန့ၣ်ဒုး ယမ့ၢ်မံခ့ဘၣ်သးဒီး အိၣ်အီၤဖဲဖဲယကပၤအံၤနီၤ. သနာ်က့တခီဒီး အဖိခွါဖးတကီန့ၣ်ဒုးဒီး တၢ်န့ၣ်တထွဲယဘၣ်. အပၢ်မၢလီၤအသိးန့ၣ်ဒုး အဝဲအိၣ်ဝဲဖဲဖဲအပၢ်ခီၣ်ထံးယလီၤနၤဧၢ. ဒီးဖဲလီၤဒုး အပၢ်ဒုးဒီးမံနီၤဒီး တၢ်န့ၣ်မံခ့ဘၣ်သးတကဲးလီၤဒုး အဝဲနီၣ်ထီၣ်သးယလီၤနီၤ. နီၣ်ထီၣ်သးလီၤဒုးဒီး အဝဲတဲဒၣ်အဖိခွါန့ၣ် ဖိခွါတဲဝဲ, ဒီးနမ့ၢ်လီၤဘှံးလီၤတီၤတခီဒီး နမံဧါနီၤ. ဘၣ်မနုၤအဃိလဲၣ် နကိးမံဒီနၤဒီနၤလံအဃိန့ၣ်ဒုးဒီး ခဲကၢဒီး နဂ့ၢ်ကပျဲး ဒီးကးဒံးဘၣ်န့ၣ် နတၢ်မံတၢ်ဂဲၤကလီကၢ်. အဃိန့ၣ်ဒုးဒီး မ့ၢ်ပကဘၣ်မံပှဲၤနံၤပှဲၤသီလဲၣ်ဒီး ပတကျၢၤယဘၣ်. အဃိန့ၣ်ဒုးဒီး မံဘၣ်သးမံန့ၣ်မံတဲ ပၢ်ကအိၣ်ခိးက့ၤနၤဒၣ်ဝဲနီၤ. တဘျီဒုဒီး ဖဲလီၤဒုဒီး အဖိခွါဖါတကီသနာ်က့အီၤဒု တၢ်လီၤဘှံးလီၤတီၤယဲ, လီၤဘှံးလီၤတီၤလီၤဒုဒီး အဝဲမံဘၣ်ဝဲသးစဲးဖိယလီၤနၤ, မံဘၣ်သးစဲးဖိလီၤဒီး နီၢ်ထီၣ်သးလီၤဒီး တၢ်န့ၣ်မုၢ်ဟါမုၢ်လီၤဒီးန့ၣ်အီၤနီၤ. တုၤလၢမုၢ်ဟါမုၢ်လီၤတဘျီဒု ဖဲန့ၣ်ဆၢကတီၢ်လီၤဒုဒီး တၢ်န့ၣ်ဒု ဒ်သိး မုၢ်ဘၣ်န့ၣ်ဟါသုနီၤ, မုၢ်ဘၣ်လီၤမုၢ်ခံးလီၤလီၤဒု အိၣ်အနၢ်ဟူဝဲဒၣ်ပှၤတချုးပှၤအီၣ်ဝီၤဖဲပှၢ်တပှၢ်န့ၣ်အပူၤန့ၣ်, ဒ်သိးပှၤကလုၢ်သ့ၣ်တဖၣ်န့ၣ်ဒု သီၣ်ဝဲဒၣ်ဒ်သိးပှၤမၤဘူၣ်န့ၣ်နီၤ. ဖဲလီၤဒုဒီး မ့မ့ၢ်လၢအဖိခွါတခီဒီး အဝဲတဲဒၣ်အပၢ်န့ၣ်, တဲဒၣ်ပၢ်တဲဝဲ, ဒီးပှၤကလုၢ်ပှၤကထါလၢသီၣ်မးတဘၢဘၢညါတဲ မ့ၢ်မနုၤဒုလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ အပၢ်တခီဒီး အတၢ်တဲဝဲန့ၣ် နတလိၣ်ဆိကမိၣ်ဝံၤဝီၤနခိၣ်နူာ်တဂ့ၤ, တၢ်သ့ၣ်ရဲၣ်န့ၣ်ဒုဒီး ကဲဒၣ် တမ့ၢ်တၢ်နီၢ်ကီၢ်ဘၣ်နီၤ, ကဲဒၣ်တၢ်လ့ပစီတမံၤလီၤ. အဃိန့ၣ်ဒုဒီး အိၣ်ဂၢၢ်ဂၢၢ်ပာ်နသးဆူၣ်ဆူၣ်. တဘျီဒုဒီး ဖဲလၢအဝဲတဲဒၣ်အဖိခွါဝံၤလီၤဒုဒီး ဖိခွါသနာ်က့ကနၣ်အီၤလီၤဒုဒီး ဆ့ၣ်နီၤအိၣ်ခိးဝဲဒၣ်ဒီဖိပၢ်ခံဂၤန့ၣ်နၤ, အိၣ်ခိးအိၣ်ခိးအိၣ်ခိးလီၤဒု အတၢ်န့ၣ်ဒု ဘၣ်ဝဲဖဲ မုၢ်ဟါတုၤ မုၢ်ဟါယိၤတုၤန့ၣ်သုနီၤ. မုၢ်ဟါယိၤတုၤလီၤဒုဒီး ဖဲလီၤဒုဒီး အဝဲဒုနၢ်ဟူဝဲဒၣ်ပှၤဟဲကိးတကျါနၤ, ပှၤဟဲကိးတကျါန့ၣ်ဒု ပှၤဟဲကိးမး ဝ့တံၢ်ဝ့ဖု, ဝ့တံၢ်ဝ့ဖု, ပှၤအဝဲနၢ်ဟူဝဲဒၣ်ပှၤကလုၢ်ဟဲကိးလီၤဒု, မ့မ့ၢ်လၢဖါတကီတခီဒီး အဝဲတဲဝဲဒၣ်အပၢ်န့ၣ် ပၢ်တဲဝဲဒၣ်, ဒီးပှၤဟဲကိးသီၣ်တကျါမုၢ်တဲဝဲ, အါတဲဒၣ်, ပှၤဟဲကိးသီၣ်တကျါန့ၣ်ဒုဒီး ကဘၣ်မ့ၢ်ဝဲပှၤဖဲဖဲလီၤမးနီၤ, တမ့ၢ်ဝဲဒၣ်ပှၤကူပှၤကညီဘၣ်, ဘၣ်မနုၤအဃိလဲၣ်န့ၣ် တၢ်လူၢ်သ့ၣ်တဖၣ်န့ၣ်ဒု နနၢ်ဟူလီၤမ့ၢ်ယါ တချုးလၢပဟဲဒံးဘၣ်န့ၣ်ဒု, ပှၤဟဲပှဲၤဂၤလဲၣ်န့ၣ် တၢ်ဝၢ်ဖျိးဘၣ်, တၢ်မ့ၢ်တဝၢ်ဖျိးဘၣ် တၢ်မ့ၢ်ပျဲက့ၤကဒါပှၤန့ၣ် ကွၢ်ဖုသးပှၢ်တဂၤန့ၣ် တဲဒၣ်တဘၣ်ဂီၢ်လီၤနထံၣ်ယါ. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဆိကမိၣ်ဝဲဒၣ်တၢ်မ့ၢ်လီၤယဲနီၤ, တဘျီဒုဒီး ဖဲလီၤဒုဒီး မ့မ့ၢ်ဒီဖိပၢ်ခံဂၤန့ၣ်ဒု အိၣ်ကနၣ်လီၤဒု ပှၤဟဲကိးဝဲဒၣ်န့ၣ်, ဝ့ဖုဝ့တံၢ် ဝ့ဖုဝ့တံၢ်, ပှၤဖဲလီၤဒုဒီး အဝဲဒုတကိးဆၢဘၣ်နီၤ, တကိးဆၢဘၣ်လီၤဒု အိၣ်အိၣ်အိၣ်လီၤဒု တရ့ဖိလီၤဒု, ဒ်သိးပှၤဟဲဝဲဒၣ်လၢအသ့ၣ်ထူၣ်လီၢ်ခံတကပၤန့ၣ်, ပှၤဟဲကိးကၠိဝဲဒၣ်န့ၣ် ဝ့ဖုဧၢ, ဝ့ဖုဧၢ, ဝ့တံၢ်, ဝ့တံၢ်, ပှၤဖဲလီၤဒုဒီး တၢ်န့ၣ်ဒု ကလုၢ်န့ၣ်ဒ်ယံာ်ဒ်ဒိၣ်ထီၣ်, ကလုၢ်န့ၣ် ပှၤဟဲကိးတၢ်တဖၣ်န့ၣ် ဒ်ယံာ်ဒ်ဒိၣ်ထီၣ်, အတၢ်န့ၣ်ဒိၣ်ထီၣ်ဒိၣ်ထီၣ်လီၤဒုဒီး အတၢ်န့ၣ်ဒု ဖဲလီၤဒု ဟဲတုၤညီဝဲဒၣ်လၢပှၤသ့ၣ်ထူၣ်ခီၣ်ထံးလီၤနၤ, ဟဲတုၤလၢသ့ၣ်ထူၣ်ခီၣ်ထံးတဘျီဒု မ့မ့ၢ်လၢ ဖုတကံၤတခီဒုဒီး အဝဲကွၢ်လီၤဝဲအုၣ်, ပှၤဖိဒံဖိသၣ်လွံၢ်ဂၤယဲၢ်ဂၤဒု မ့ၢ်တၢ်ဒုဒီး ပှၤဟးဃုခးအီၣ်တၢ်ဖိဧါ, မ့တမ့ၢ်ဘၣ်တခီဒုဒီး မ့ၢ်တၢ်ဟဲလိၣ်ကဲထီၣ်သးတခီဧါ, သနာ်က့တခီဒုဒီး လိၣ်ကဲထီၣ်သးမ့ၢ်ဂ့ၤ ပှၤဟဲဃုခးတၢ်ဖိမ့ၢ်ဂ့ၤဒု အဝဲဒုဒီး ကဘၣ်ခးပြါစ့ၢ်ကီးတက့ၢ်နၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢ ဒ်သိးဖုတကံၤန့ၣ် အဝဲဆဲးထီၣ်ဝဲဒၣ်အတ့လီၤပဲပျိတခိၣ်န့ၣ် အတၢ်သီၣ်ဘၣ်ဖုး အတၢ်သီၣ်ဝဲဒၣ်ချီချးဆၢကတီၢ်န့ၣ်သုနီၤ. ဒီးဖဲလီၤဒုဒီး လၢအဝဲကဆ့ၣ်လီၤကခးဝဲဘျီဒု ဖဲလီၤဒုဒီး ဒ်သိးတၢ်ဟဲတခူဝဲတီတီဖဲဖဲ ပှၤခံဂၤသၢဂၤန့ၣ်အကျါန့ၣ် ဟဲတခူ တၢ်န့ၣ်ဖျါထီၣ်မျးလီၤဒု ဒ်သိးထိၣ်ဖးဒိၣ်န့ၣ်သုနီၤ. အတၢ်ဟဲတခူထီၣ်ဖျါထီၣ်မျးလီၤဒု အတၢ်န့ၣ်ဒုဒီး ပှၤကူပှၤကညီအဖျါတကျါန့ၣ် အတၢ်န့ၣ်လီၤမၢ်ညီကၠီယလီၤနီၤ. တုၤမ့ၢ်လီၤမၢ်ကၠီတဘျီဒုဒီး ဖဲလီၤဒုဒီး ဖုတကံၤဒုးသ့ၣ်ညါဝဲဒၣ်လံ အီ တၢ်အံၤဒုးပှၤတဒူၣ်ဒီး တမ့ၢ်ပှၤကူပှၤကညီမးလဲၣ်နီၤ, ကဲဒၣ်တၢ်ဝံတၢ်နါလီၤမုၢ်. ဒီးဖဲလီၤဒုဒီး တၢ်န့ၣ်ဒုးအိၣ်ဒီးဝဲဒၣ်န့ၣ်ကၠိဖိန့ၣ် တၢ်တဘျီန့ၣ်ဒုး ခးဝဲဒၣ်တချုးယဘၣ်နီၤ, ခးဝဲဒၣ်တချုးဘၣ်အဃိန့ၣ်ဒုး ဖဲလီၤဒု အဝဲအိၣ်ဝဲဒၣ်န့ၣ် အိၣ်အိၣ်အိၣ်လီၤဒု အိၣ်ဝဲတရ့ဖိန့ၣ်နီၤ, အိၣ်ဝဲတရ့ဖိလီၤ တၢ်တၢ်ခံးလီၤတုၤမုၢ်ဟါတကပၤလံနီၤ. မုၢ်ဟါတဘျီဒုး ဖဲလီၤဒုး အတၢ်ပျီတလိၣ်န့ၣ် ဒီးတၢ်ပျီတလိၣ်န့ၣ်ဒုဒီး ဒ်သိးမုၢ်ဟဲဆဲးလီၤကဒါလံ အတၢ်ဟဲကပီၤထီၣ်တရ့ဖိန့ၣ် အတၢ်ဟဲကပီၤထီၣ်ဒီးဝဲဖဲဖဲတၢ်တီတီန့ၣ်လီၤ. တၢ်ဂၢၢ်ဂၤကျါန့ၣ်တခီဒုး ဟဲကပီၤထီၣ်ဝဲယဘၣ်နီၤ, ဟဲကပီၤထီၣ်မးဝဲဒၣ်ဖဲတၢ်လိၣ်န့ၣ်ယလီၤနီၤ. တုၤမ့ၢ်လၢတၢ်ဟဲကပီၤထီၣ်တဘျီဒု ဖဲန့ၣ်ဘျီဒုဒီး မ့မ့ၢ်လၢဖုတကံၤတခီဒီး အဝဲကွၢ်ဝဲဒၣ်န့ၣ် ကွၢ်ကွၢ်ကွၢ်လီၤဒုဒီး တၢ်န့ၣ်ဒုတရ့ဖိလီၤဒု ဟဲပသ့ဒီးလၢပှၤပိာ်မုၣ်ဖိကျါန့ၣ်ယလီၤနၤဧၢ. ဟဲဒီးပှၤပိာ်မုၣ်ဖိကျါဒိၣ်တၢ်ဂ့ၤသံဒိၣ်တၢ်ဝါသံ ခိၣ်ဆူၣ်တဂၤဂၤဖးထီကံနီၤ. အတၢ်ဟဲဂဲၤကရံၣ်မးဖဲဖဲတၢ်ပျီတၢ်ကပီၤတဘ့ၣ်န့ၣ်အပူၤလီၤ. ဟဲဂဲၤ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 လီၤဒုဒီး တၢ်န့ၣ်ဆၢကတီၢ်ဘၣ်လၢအဝဲက့ၤလီၤဒု ဝဲက့ၤဒီးဝဲဒၣ်န့ၣ် က့ၤလီၤဒုဒီး မ့မ့ၢ်လၢဖါတကီတခီဒီး အဝဲတဲဝဲဒၣ်အပၢ်န့ၣ် ပၢ်တဲဝဲဒၣ် ဒီးအံၤဒုဒီး မုၢ်ဟါဟါဒီးတၢ်တဒူၣ်ဟဲဂ့ၤ, မုၢ်တဂီၤဂီၤဒီးအဝဲဟဲဂ့ၤဒုးကဲထီၣ်ဘၣ်အံၤ, ဒီးမ့ၢ်သ့ဒုးနခးပြံခးပြါတဘျီယၤပၢ်တဲဝဲ, နမ့ၢ်ခးပြံခးပြါမးဘၣ်သ့ၣ်သ့ၣ်န့ၣ်ဒုးဒီးအဝဲဒုး ကလီၤမၢ်ဂ့ၤမးနီၤ. ဒီးဖဲလီၤဒုးဒီးတုၤမ့ၢ်လၢ ဖးတဲကီန့ၣ်ဒုး အဝဲတဲဝဲဒၣ်ပၢ်ဖးတက့ၤဝံၤလီၤဒုး, မ့မ့ၢ်ဖးတက့ၤတခီဒုး အဝဲတဲဝဲဒၣ် အဖိခွါအံၤလီၤ. ဖိခွါတဲဝဲဒၣ် ကိၢ်တဂ့ၤနီၤ, ဘၣ်မနုၤအဃိလဲၣ်န့ၣ် တၢ်န့ၣ်တၢ်သ့ၣ်ရဲၣ်ဒုး ကဲဝဲတၢ်နံၤတၢ်လီၤလီၤ. ဒီးအဃိန့ၣ်ဒုးဒီး ပၢ်ညါက့ၤက့ၤဒုး ဂုာ်ကျဲးစၢးလၢအဂ့ၤကတၢၢ်က့ၤလီၤမးနီၤ. ဒီးဖဲန့ၣ်ဘျီဒုး ဒီဖိပၢ်ခံဂၤန့ၣ်ဒုးဒီး အဝဲဒုး ဆ့ၣ်နီၤအိၣ်ခိးဝဲဒၣ်န့ၣ်, အိၣ်ခိးအိၣ်ခိးလီၤဒုး ကဲဒၣ် ဒ်သိးတၢ်ပိာ်မုၣ်နၤသုနီၤ, အဝဲဒုး စးထီၣ်ဟဲဂဲၤဒီးလံနီၤ. ဟဲဂဲၤဒီးဖဲအဝဲသ့ၣ်သ့ၣ်ထူၣ်မဲာ်ညါန့ၣ် ဖဲအဝဲဟဲဂဲၤလီၢ်န့ၣ်ဒုးဒီး ဒ်သိးတၢ်ကပီၤလီၤကးနါယဲနီၤ. ဒီးဟဲဂဲၤလီၤဒုး ဂဲၤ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 တရံးလီၤဒုး အတၢ်န့ၣ်လီၤမၢ်ကဒါဒီးနီၤ. တုၤမ့ၢ်လၢအတၢ်လီၤမၢ်ကဒါတဘျီဒီး ဖဲလီၤဒုးဒီး မ့မ့ၢ်လၢအဖိခွါတခီဒီး တဲဝဲဒၣ်ပၢ်န့ၣ်, ပၢ်တဲဝဲ, အါတဲ တၢ်တဖှဲးဒုး ဟဲဂဲၤကဲကဲကိးမုၢ်နၤလီၤဒုး မ့ၢ်ဝဲလဲၣ်တဲဝဲ. ဒီးဖဲလီၤဒုး အပၢ်တခီဒီး အတၢ်တဲအီၤတသ့ၣ်ညါဘၣ်နီၤ. ပဟဲအိၣ်ဒၣ်အံၤဒုးဒီး ကဲဒၣ်အလီၢ်အကျဲအဃိန့ၣ်ဒုးဒီး အဝဲဒုး ဟဲဂဲၤဖဲတၢ်မဲာ်ညါတလိၣ်န့ၣ်ဒုး ဘၣ်ဒီးကဟဲဂဲၤညီနုၢ်ဝဲအသိးနီၤ. အဃိန့ၣ်ဒုးဒီး တလိၣ်မၤစံးမၤစိၤဘၣ်. ပကခိးကနၣ်ဒီးပကခိးကွၢ်န့ၣ်, ပကခိးကနၣ်ခိးကွၢ်ကဟဲဝဲဒၣ်ပှဲၤနံၤပှဲၤဟါလဲၣ်န့ၣ်ဒုးဒီး ပကခိးကွၢ်ယါနီၤ. တဘျီဒီး ဖဲလီၤဒီဖိပၢ်ခံဂၤန့ၣ်ဒုးဒီး အဝဲသ့ၣ်တဲဝဲဒၣ်န့ၣ်, တဲတဲတဲလီၤဒုးဒီး တုၤမ့ၢ်လၢအဝဲတၢ်ဂဲၤ တၢ်ဟဲဂဲၤလၢန့ၣ်သုနီၤ, တၢ်ပှၤပိာ်မုၣ်ဟဲဂဲၤကရံၣ်ဖဲတၢ်ပျီတဘ့ၣ်န့ၣ် ပိာ်ခံဂၤသၢဂၤန့ၣ်ဒုး အတၢ်န့ၣ်လီၤမၢ်လီၤဒုးဒီး အဝဲဒီဖိပၢ်ခံဂၤန့ၣ် အိၣ်ခိးဝဲဒၣ်န့ၣ်, အိၣ်ခိး အိၣ်ခိး အိၣ်ခိးလီၤဒုး ပှၤတရံးဖိန့ၣ်ဒုးဒီး တၢ်ဟဲကိးဒီးတၤဃိတဒုနၤဧၢ, ဟဲကိးဒၣ်အသီ ဟိ ဟိ ဟိ, အဝဲဖဲလီၤဒုးဒီး မ့မ့ၢ်လၢအဖိခွါတခီဒီး အဝဲတဲဒၣ်ပၢ်, ဒီးမုၢ်နၤတၢ်ခံးတၤဃိဟးကိးမုၢ်, အါ တဲဒၣ်ဖိခွါတဲ, တၤဃိဝဲအံၤဒုး မ့ၢ်တၤဃိနီၢ်ကွၢ်, မ့မ့ၢ်ဘၣ်ဒီး တၤဃိဝံတၤဃိနါသၢ, သနာ်က့တခီဒုးဒီး မ့ၢ်ဟဲဘူးမးဒီး ပကခးယါနီၤ. တဘျီဒုးဒီး ဖဲလီၤဒုးဒီး ဒီဖိပၢ်ခံဂၤန့ၣ်ဒုးဒီး အဝဲ အိၣ်ဝဲဒၣ်န့ၣ်, အိၣ်တဲလိာ်သးဒၣ်န့ၣ်, အိၣ်တဲ အိၣ်တဲ အိၣ်တဲလီၤဒုး အတၤဃိဒုန့ၣ် အတၢ်ဟဲကိးဃိမ့ၢ်ဃိ ဃိမ့ၢ်ဃိလီၤဒုး, အတၢ်န့ၣ်ဟဲကိးဒ်ယံာ်ဒ်ဘူးနီၤ, ဒ်ယံာ်ဒ်ဘူး ဒ်ယံာ်ဒ်ဘူးလီၤဒုးဒီး တၢ်ဝဲန့ၣ်ဒုး တုၤဝဲဒၣ်ဒ်သိးဖဲပှၤဂဲၤကရံၣ်ပျီဖိတစဲးန့ၣ်သုနီၤ ဖဲတၢ်မဲာ်ညါဖိန့ၣ်, သနာ်က့ဒုးဒီး အဝဲဒုးဟဲလီၤကွၢ်ဝဲဒၣ်န့ၣ်, ပှၢ်ဖဲလီၤဒုးဒီး မ့မ့ၢ်လၢအဖိခွါဒုးထံၣ်ဆိဝဲဒီး ဖိခွါထံၣ်ဆိလီၤဒီး အဖိခွါန့ၣ်တဲဒၣ်ပၢ်န့ၣ် ပၢ်တဲဝဲဒၣ်, နကွၢ်ကွၢ်လၢန့ၣ်တဲ, တၤဃိတဒုန့ၣ် အမဲာ်သၣ်ချံအိၣ်မးဂီၤကွံာ်က့ၤနၤတဲ, ဒီးဖဲလီၤဒုးဒီး မ့မ့ၢ်လၢအပၢ်တခီဒီး အဝဲတဲ တဲဝဲဒၣ်, တၢ်လၢတၤဃိတဒုဒုးဘၣ်ဒီးဒုး အဝံၤထီၣ်နါထီၣ်လံအသိးနီၤ, အဃိန့ၣ်ဒုးဒီး ပၢ်ကမၤလၢအဘျီၣ်တဆူလီၤ. တဘျီဒုးဒီး ဖဲလီၤဒုးဒီး အဝဲဟံးထီၣ်ဝဲဒၣ် အပဲပျိၢ်တံၢ်လီၤလီၤဒုးဒီး အဝဲခးဝဲဖဲန့ၣ်တဆူလီၤဒုး တၤဃိတဒုန့ၣ် ယံၢ်ကိးမးဃိ ဃိဃိလီၤဒုး အတၢ်န့ၣ်လီၤမၢ်တက့ၢ်လီၤနီၤ. ပှၤလီၤမၢ်လီၤတရံးဖိလီၤဒုးဒီး အတၢ်န့ၣ်ဒုး ဟဲဝဲဒ်သိးလၢပှၤမုၣ်ကနီၤကျါနၤဧၢ, ဟဲပှၤမုၣ်ကနီၤကျါဒိၣ်တၢ်ဂ့ၤသံဝါသံနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲကွၢ်လီၤကၠိဝဲဖျါယံၤဒီး တၢ်တမ့ၢ်တၢ်ခံးထၢန့ၣ်တယံၤဘၣ်, တၢ်ခံးကပီၤခံးကပီၤလီၤဒုးဒီး ကွၢ်လီၤတၢ်ဖျါယံၤနီၤ. တဘျီဒုးဒီး တၢ်ဟဲကိးဝဲအီၤန့ၣ် ဝ့ဖု ဝ့ဖု, ပှၤဖဲလီၤဒုးဒီး မ့မ့ၢ်လၢဖုတကံၤဒုးတကိးဆၢဘၣ်. တရံးဖိလီၤဒီး တၢ်ဟဲကိးဒီး ဝ့ဖါတံၢ်, ဝ့ဖါတံၢ်. ဒီးဖဲလီၤဒုးဒီး မ့မ့ၢ်ဖုတကံၤတခီဒီး အဝဲတဲဒၣ်ဖိခွါန့ၣ် ကိးဆၢတဂ့ၤတဲဝဲ, တမ့ၢ်တၢ်မိၢ်တၢ်နီၢ်ဘၣ်နီၤ. ဒီးဖဲလီၤဒုးဒီး တၢ်န့ၣ်ဟးကိး ဟးတရံးကိး ဟးတရံးကိးဖဲပီၢ်န့ၣ်, ဟးကိးကၠိဝဲဒၣ်တၢ်ကလုၢ်ကျါန့ၣ်သီၣ်န့ၣ်နီၤ. ဟးကိးကၠိ ဟးကိးကၠိ ဝ့ဖု ဝ့ဖါတံၢ်, ဝ့ဖု ဝ့ဖါတံၢ်လီၤဒုး, ပှၤတကိးဆၢကိးဆၢလီၤဒုးဒီး က့ၤဒီးတၢ်န့ၣ်လီၤမၢ်ယံၤလီၤတၢ်ကလုၢ်ကျါန့ၣ်, တုၤမ့ၢ်လီၤမၢ်တဘျီဃီလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး ဒ်သိးလၢသ့ၣ်လၢအဝဲသ့ၣ်အိၣ်ဝဲဒၣ်တထူၣ်န့ၣ် အလီၢ်ခံတထူၣ်န့ၣ်သုနီၤ, တၢ်ဟဲနံၤသီၣ်ဒီးလၢသ့ၣ်တထူၣ်န့ၣ် ခီၣ်ထံးဟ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 ံးန့ၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဖါတကံၤဒီး အဝဲဒုးပျံၤထီၣ်တၢ်က့ၤ, ဘၣ်မနုၤအဃိလဲၣ် အဝဲတၢ်တလဲၤခီဖျိနီတဘျီအဃိန့ၣ်ဒုး, မ့မ့ၢ်အပၢ်တခီဒီး တၢ်ဟ့ၣ်ဂံၢ်ဘါယလီၤ ပျံၤတၢ်တဂ့ၤဖိခွါ, ဘၣ်မနုၤအဃိလဲၣ်န့ၣ် တၢ်ဝဲဒုးတမ့ၢ်တၢ်ပျံၤလီၢ်ဘၣ်, လၢပကဘၣ်မၤလီၤကယၤက့ၤအဂီၢ်နီၤ. ဒီးဖဲလီၤဒုးဒီး အပၢ်ဒုးအိၣ်အဃိန့ၣ်ဒုး အဖိခွါသနာ်က့သးဆူၣ်ယံၤနီၤ. ဒီးတၢ်ဟဲပီၢ်ထီၣ်မးတမံၤဝံၤတမံၤ တမံၤဝံၤတမံၤ တၢ်ဟဲလ့ပစီဝဲသ့ၣ်ညါန့ၣ်, ဒီးဖဲလီၤဒုဒီး လ့ပစီသနာ်က့ဒု တၢ်န့ၣ်ဒုတန့ၢ်ဘၣ်နီၤ, တန့ၢ်ဘၣ်တဘျီဒုဒီး ဖဲလီၤဒုဒီး တၢ်န့ၣ်ဒုနၢ်ဟူဝဲဒၣ်တၢ်ဟဲနံၤသီၣ်ဟဲကိးသီၣ်ဒီး ဖဲသ့ၣ် အဝဲသ့ၣ်အိၣ်ဝဲဒၣ်အလီၢ်ခံတထူၣ်န့ၣ်ဒုဒီး အတၢ်န့ၣ်ဒု ဒ်သိးတၢ်ဟဲတဲဒၣ်သီၣ်သ့ၣ်မနုၤန့ၣ်, ဒီးကွၢ်လီၤဝဲဒၣ်ဒုတထံၣ်ဝဲဒၣ်နီတမံၤမံၤယဘၣ်နီၤ, နၢ်ဟူဝဲဒၣ်လၢအတဲဒၣ်သီၣ်ကလုၢ်သီၣ်ယလီၤမးနီၤ, ဒီးနၢ်ဟူဝဲသနာ်က့ကွၢ်လီၤဒီးတထံၣ်နီတမံၤမံၤလီၤ တကနၣ်ဃုာ်အီၤယဘၣ်နီၤ, တကနၣ်ဃုာ်တကနၣ်ဃုာ်ဒီး အတၢ်န့ၣ် မိၤကၠီမိၤကၠါပီၢ်ထီၣ်ဝဲဒီးလၢသ့ၣ်ထူၣ်ခီၣ်ထံးန့ၣ်နၤဧၢ, လၢဘီၣ်သိၣ်တဒု ကွၢ်တၢ်ညါမဲာ်ဖျါဂီၤကၠိကနၤနၤ, ဝဲဖဲလီၤဒုဒီး အဝဲဟဲကိးမး ကရူ ကရူန့ၣ် ဒ်သိးဘီၣ်သိၣ်ကိးန့ၣ်သုနီၤ, ဒီးဖဲလီၤဒုဒီး မ့မ့ၢ်လၢအဖိခွါဖးတကီတခီဒီး အဝဲတဲဒၣ်ပၢ်တဲ ဘီၣ်သိၣ်တဒုဒု လီၤပျံၤလီၤဖုးနီၤ, မ့ၢ်ဟဲပိာ်ငွၤထီၣ်သ့ၣ်ဒု အဝဲဒု တထီၣ်ဝဲအါသီဘၣ်, ကတုၤထီၣ်လၢပအိၣ်, ဒီးဖဲလီၤဒုဒီး ပၢ်တခီဒီးအတၢ်တဲဝဲန့ၣ် ဒီးဟဲထီၣ်ဒၣ်ဝဲဖိခွါတဲ ကိၢ်တဂ့ၤ, ပၢ်အိၣ်ဒံး, ပၢ်ဝဲညါကဲပၢ်ခိးကွၢ်ပ့ၤပ့ၤလီၤမးနီၤ, ဒီးဖဲလီၤဒုဒီး အပၢ်သနာ်က့န့ၣ်ဒု ဖုတကံန့ၣ်ဒု အိၣ်ဝဲဒၣ်ပ့ၤပ့ၤလီၤ. အိၣ်အိၣ်အိၣ်လီၤဒု လၢဘီၣ်သိၣ်တဒုန့ၣ်ဒု အဝဲဟး ဒ်သိး အသ့ၣ်ကွၢ်လီၤဝဲန့ၣ်မးနီၤ, အတၢ်ဟးဝဲဒၣ်လၢ ဒ်သိး အသ့ၣ်ထူၣ်ခီၣ်ထံးန့ၣ် ဟးစၢ်ဝဲဒၣ်သ့ၣ်ထူၣ်ခီၣ်ထံးန့ၣ်, ဟးစၢ်ဟးစၢ်လီၤဒု အတၢ်ဝၤထီၣ်ဒၣ် ဒ်သိးဝၤထီၣ်စုန့ၣ်သုနီၤ, ဝၤထီၣ်ဝဲဒၣ်သ့ၣ်ကပၤန့ၣ်, ဟးစၢ်ဟးစၢ်လီၤဒု အတၢ်ဝၤထီၣ်ဝဲဒၣ်သ့ၣ်ကပၤန့ၣ်, သနာ်က့တခွဲးထီၣ်တဝဲယဘၣ် တထီၣ်ဝဲယဘၣ်နီၤ, လီၤဒုဒီး ဖဲလီၤဒုဒီး မ့မ့ၢ်ဖုတကံတခီဒု ကွၢ်လီၤတၢ်သးပှၢ်လီၤဒုဒီး မဲာ်ဒု ဖးစ့ညါ တၢ်တဲအပိၢ်န့ၣ်ဒု ဖုတကံ အမဲာ်သၣ်ချံအကွၢ်တၢ်န့ၣ် ဖးကနၤဒံးညါ, သနာ်က့တခီဒုဒီး အဝဲဒုကွၢ်ဒုဖျါဒုဖျါမးဖျါတစဲးဘၣ်, ဒီးဖဲလီၤဒုဒီး အဝဲတဲဒၣ်ဖိခွါန့ၣ် ဖိခွါတဲ နကွၢ်ကွၢ်န့ၣ် ပၢ်မ့ၢ်ထံထံၣ် ဘီၣ်သိၣ်တဒုခဲစံးကိၢ်ကဝၤထီၣ်တၢ်ဝဲ, ခဲထီၣ်သ့ၣ်ခံဝဲ, ဒီးဖိခွါဒုတၢ်မဲာ်ဆါအံၤန့ၣ်ယမးနီၤ, ဖိခွါဒုကွၢ်ဝဲဒၣ်န့ၣ် ဖိခွါကွၢ်ကွၢ်ကွၢ်လီၤဒု အဝဲတဲဒၣ်ပၢ်တဲ ဘၣ်ခးဆိဝဲသ့ ဘီၣ်သိၣ်ဒုဒု, တခးဆိဘၣ်ဒု ခဲကဒီးကဟဲဝၤတၢ်ပတချုးထံၣ်သးဘၣ်နီၤ, တဘျီဒီးဖဲလီၤဒုဒီး အဝဲဟ့ၣ်ဒုလီၤဒၣ်အပဲပျိလၢ ဖိခွါအိၣ်လီၤဒု, အဖိခွါန့ၣ်ယၤလီၤဒီးအဝဲဖဲန့ၣ်တဟံၣ်နီၤ, တုၤမ့ၢ်လၢဖိခွါခးလီၤဝံၤဘျီဒု ဘီၣ်သိၣ်ဒုန့ၣ် စံၣ်ဝၤသီၣ်မး ကြၢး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 န့ၣ် ပှၢ်ထီၣ်ဝဲဒၣ် ပှၢ်တပှၢ်ဝဲန့ၣ်, ဒ်သိးပှၢ်သ့ၣ်မနုၤန့ၣ် လီၤကဟုလီၤကညီန့ၣ်နီၤ, တၢ်သီၣ် ဒ်သိး အကလုၢ်သီၣ်န့ၣ်မးနီၤ, ဘီၣ်သိၣ်ကလုၢ်သီၣ်န့ၣ် သီၣ်စံၣ်စံၣ်ထီၣ်ဝဲဒၣ်လၢပှၢ်တပှၢ်န့ၣ်အပူၤန့ၣ် ဖဲတၢ်လူၢ်တလူၢ်န့ၣ်အခိၣ်န့ၣ်, စံၣ်သီၣ်မးန့ၣ် သီၣ်မးဘြူၤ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 လီၤလီၤလၢကျီၢ်ပနၢ်စံၣ်ဒီပျၢၤန့ၣ်နီၤ, ဒီးဖဲလီၤဒုဒီး မ့မ့ၢ်ဒီး အဖိခွါတခီဒီး အဝဲတဲဒၣ်ပၢ်န့ၣ်, ပှၢ်တဲဒၣ်ပၢ်ဧၢ တဲဝဲ, ဘီၣ်သိၣ်တဒုဒုဘၣ်ဒီး ဘီၣ်သိၣ်ကဖးအၢလီၤတဲဝဲ, စံၣ်ထီၣ်လၢ တၢ်လူၢ်ခိၣ်ဒ်လီၤလီၤမးလၢ ကျီၢ်ပနၢ်စံၣ်ဒီပျၢၤန့ၣ်နီၤ, ဒီးဖဲလီၤဒုဒီး ပၢ်တခီဒီးတၢ်တဲဝဲန့ၣ်, ဖိခွါ တၢ်လၢတၢ်ဝံတၢ်နါန့ၣ် ကကန့ၣ်လီၤ. အဃိန့ၣ်ဒုဒီး နတလိၣ်ပာ်လီၤနထၢၣ်တဂ့ၤ, နတလိၣ်သူၣ်ပျံၤသးပျံၤတဂ့ၤ, ပကဘၣ်အိၣ်ခိးကကလီၤနီၤ. ဒီးဖဲလီၤဒီဖိပၢ်ခံဂၤန့ၣ်ဒုဒီး အိၣ်ခိးဝဲဒၣ်ဒ်န့ၣ်လီၤ. မုၢ်ဝါဒီးဝဲဒၣ်တဘ့ၣ်န့ၣ်, မုၢ်ဝါတဘ့ၣ်လီၤဒု ဒ်ညီနုၢ်အသိးန့ၣ် ဟဲက့ၤလီၤဖီတ့ၢ်အီၤန့ၣ် အီၣ်ဝံၤအီၣ်ဝံၤလီၤဒုတကျီ, အီထီၣ်အမိၢ်အခွါတကျီလီၤက့ၤ အမိၢ်အ့ၣ်မနုၤအ့ၣ်ဝံၤလီၤဒုဒီး ဒ်ညီနုၢ်အသိးနီၤ ဝဲဟဲက့ၤအိၣ်ဝဲဒၣ်လၢအသ့ၣ်ခံန့ၣ်, ဟဲက့ၤအိၣ်ဝဲဒၣ်လၢအသ့ၣ်ခံလီၤဒုဒီး အိၣ်ခိးဝဲဒၣ်န့ၣ် အိၣ်အိၣ်အိၣ်ဒီးဆၢကတီၢ်ဘၣ်ဒီးလၢမုၢ်ဟါနၤ, တၢ်န့ၣ်ဒုအိၣ်ဝဲဒၣ်တနံၤဝံၤတနံၤ တသီဝံၤတသီနၤ, ပှၢ်အိၣ်ဝဲဒၣ် ကိးမုၢ်နံၤကိးမုၢ်ဟါဒံးဃၣ်ဃၣ် တၢ်တဲအပိၢ်န့ၣ်ဒု မ့မ့ၢ်ဝဲပိာ်မုၣ်လၢန့ၣ်ဒု အတၢ်ဟဲဂ့ၤကိးမုၢ်ဟါနီၤ, ဒီးဟဲဂ့ၤကိးမုၢ်ဟါလီၤတုၤလၢလီၢ်ခံကတၢၢ်တဟါ တၢ်န့ၣ်နွံသီတသီန့ၣ်အသိး, နွံနၤတနၤန့ၣ်လီၤဒုဒီး ဖဲလီၤဒုဒီး အဝဲဒု ခိးကွၢ်ဒၣ်န့ၣ် ဖုတကံန့ၣ် ခိးကွၢ်ဒၣ်ဟဲမံဝဲဒၣ်လၢပှၢ်တပှၢ်ဒု န့ၢ်ဒၣ်နွံနၤလံနီၤ. သနာ်က့တခီဒုစးလၢအဝဲဟဲန့ၣ်ဒု တၢ်ပိာ်မုၣ်ကျါဒု ဟဲဂ့ၤကိးမုၢ်နၤလီၤ ဖဲတၢ်ပျီတပျီန့ၣ်ပူၤန့ၣ်, သနာ်က့လီၢ်ခံကတၢၢ်နွံနၤတနၤဒု မ့ၢ်ကဟဲဒံးဧါနီၤ. တဘျီဒုအဝဲအိၣ်ခိးကွၢ်ဝဲဒၣ်န့ၣ်, အိၣ်ခိးကွၢ်အိၣ်ခိးကွၢ်လီၤဒု ပှၢ်လီၢ်ခံကတၢၢ်ဒ်သိးနွံနၤတနၤန့ၣ် အဝဲထံၣ်ဝဲဒၣ်ပှၤပိာ်မုၣ်ဟဲလီၤမး ကအိၣ်ညီနွံအဃိးအညါသုနီၤ. သနာ်က့တခီဒုဒီး ခိၣ်ဆူၣ်ဒုတဂၤဂၤဖးထီနီၤ ဒိၣ်တၢ်ဒုဂ့ၤမးနၤဧၢ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု အဝဲဟဲလီၤဝဲဒၣ် တကမုၢ်န့ၣ်ဒုဒီး အကပၤထံးန့ၣ်ဒု ဘီၣ်သိၣ်ဖးတံၢ်ကြၢးဟဲပိာ်မး ခံဒုသၢဒုနီၤ. သနာ်က့တခီဒုဒီးလၢ ဒ် ဒ်သိးဘီၣ်သိၣ်လၢအဒိၣ်လီၤကတၢၢ်တဒုန့ၣ်ဒုး အဝဲဟဲလီၤန့ၣ် ဒ်သိးပှၤဒုးဝဲဒၣ်တဂၤန့ၣ် ပှၤဒုးတဂၤန့ၣ်ဒီးကဲဒၣ် ပှၤမုၢ်ဘှၢ်သးဘှၢ်တဂၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဒ်သိးအဝဲတၢ်ပိာ်မုၣ်လၢန့ၣ် ဟဲလီၤဂဲၤကရံၣ်န့ၣ်သု, တၢ်ကိးမုၢ်ဟါဒဲးန့ၣ် အဝဲဟဲလီၤဂဲၤကရံၣ်ဖဲတၢ်တတီၤန့ၣ်ဒီး တၢ်တနၤန့ၣ် အဝဲဟဲလီၤဒုးလီၤတိၢ်လီၤဆီ ဟဲလီၤလီၤဘီၣ်သိၣ်လီၤ ဒ်သိးဖံသးပှၢ်ဟဲဒုးဘီၣ်သိၣ်သ့ၣ်မနၤ ဟဲဝဲဒၣ်ဆိၣ်မး တၢ်တနၤန့ၣ်ဒုး. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး ကနၣ်ဝဲဒၣ်ကွၢ်ဝဲဒၣ်န့ၣ် ကွၢ်ပှၤပိာ်မုၣ်လၢန့ၣ်ဂဲၤကရံၣ်နီၤ. ဂဲၤသနာ်က့ဖုတက့ၢ်န့ၣ် တမၤစံၣ်မၤစိးဘၣ်နီၤ. သနာ်က့တခီဒီးတုၤမ့ၢ်လၢပှၤဂဲၤကရံၣ်တၢ်ပိာ်မုၣ်လၢလီၤမၢ်လီၤဒုး မ့မ့ၢ်လၢဖံသးပှၢ်ဟဲဒုးဝဲဒၣ် ဘီၣ်သိၣ်တဂၤန့ၣ်ဒုး အတၢ်တလီၤမၢ်ဘၣ်နၤဧၢ. တလီၤမၢ်ဘၣ်လီၤဒုးဒီး အတၢ်ကွၢ်ဝဲဒၣ်လၢသ့ၣ်ခံလီၤဒီး အဝဲကိးဒၣ် ဝ့ၢ်ဒိၣ်ဖုပှၢ် ဝ့ၢ်ဒိၣ်ဖုပှၢ် နဟဲမၤမနုၤလဲၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ဖုတက့ၢ်တခီဒုးဒီး အဝဲဒုးတတဲတၢ်နီတမံၤမံၤဒံးဘၣ် ဖဲန့ၣ်ဆၢကတီၢ်န့ၣ်. မ့မ့ၢ်ဖံသးပှၢ်တခီဒီး အဝဲတဲဝဲဒၣ်န့ၣ်, ဒိၣ်ဖုပှၢ်ဧၢ, တၢ်လီၢ်တတီၤဒုးဒီး ကဲဒၣ်ပအိၣ်တၢ်လီၢ်လီၤ တဲဝဲ. ဒီးသုဟဲဒုး သုမ့ၢ်ဟဲလၢအဂ့ၤအဝါဒုး တဘၣ်နီတမံၤမံၤဘၣ် တဲဝဲ. သုမ့ၢ်ဟဲလၢအအၢအသီဒုး တၢ်ကီတၢ်ခဲကအိၣ်တုၤသုနီၤ. အဃိန့ၣ်တခီဒုးဒီး ဟဲမၤစိးဝဲတဂ့ၤ, ဝဲနာ်က့ကဲပတလဲၤမၤစိးသုယဘၣ်. ဒီးဖဲန့ၣ်လီၤဒီး ဖံသးပှၢ်န့ၣ်ဒုး အိၣ်ဝဲဒၣ်လၢဘီၣ်သိၣ်ခိၣ်လီၤဒုး အဝဲတဲကၠိထီၣ်ဝဲဒၣ်ဖုတက့ၢ်န့ၣ်. မ့မ့ၢ်ဖုတက့ၢ်တခီဒီး အဝဲဒုးကွၢ်လီၤဒၣ်ဖံသးပှၢ်လီၤဒီး အဝဲတဲဒၣ်ဖံသးပှၢ်န့ၣ်နီၤ, ဒိၣ်မုၢ်ပှၢ်ဧၢ, မ့ၢ်ကဲန့ၣ်တခီဒုးဒီး နတဲလၢနတလဲၤမၤစိးဝဲဒၣ်ပှၤဘၣ်အဃိန့ၣ်ဒုး လီၤတံၢ်လံဧါ. သနာ်က့တခီဒုးဒီး ပှၤမ့ၢ်ဟဲဟးဖျိး ပှၤမ့ၢ်ဟဲဃုအီၣ်တၢ်ဖဲနတၢ်လူၢ်တၢ်ကြီဒုး အါတက့ၢ်လၢအဝဲမ့ၢ်တက့ၤဘၣ်ဒီး မ့ၢ်က့ၤဘၣ်သ့ၣ်တဖၣ်န့ၣ်ဒုးဒီး တဲက့ၤတၢ်တဘၣ်လီၤဘၣ်မး. အဃိန့ၣ်တခီဒုးဒီး တၢ်ကီတၢ်ခဲဒုးအိၣ်တုၤလၢအဝဲသ့ၣ်အဃိန့ၣ်ဒုးဒီး ပဟဲထီၣ်စၢ်ကွၢ်သုမးနီၤ. ဒီးဖဲလီၤဒုးဒီး မ့မ့ၢ်ဖံသးပှၢ်တခီဒီး အဝဲတဲဝဲဒၣ်န့ၣ်, နတလိၣ်သူၣ်ကိၢ်သးဂီၤဘၣ် ဒိၣ်ဖုပှၢ်တဲ, တၢ်လၢပှၤဟဲပှၤဟးဖျိး ပှၤလၢဟဲအက့ၤ ဒ်သိးအတဲအတဘၣ်ဘၣ်ကျါန့ၣ်မးနီၤ, ဒ်သိးတနီၤမၢဘၣ်ကျါန့ၣ်ဒုး ခီဖျိလၢအဝဲသ့ၣ်ဟဲလၢလၢပအိၣ်န့ၣ် တဂ့ၤတဝါဘၣ်, ဟဲကူၣ်အၢကူၣ်သီပှၤအဃိန့ၣ်ဒုးဒီး အဝဲက့ၤက့ၤဝဲလီၤဒုး က့ၤက့ၤလၢလၢတၢ်အၢတၢ်သီအကျဲလီၤနီၤ. သနာ်က့တခီဒုးဒီး ပမ့ၢ်တမၤကဲကဲန့ၣ်ဘၣ်ဒုး အိၣ်တ့ၢ်လၢလၢပကဘၣ်ဟးစံၣ်မုၢ်ဟးဖျိးလၢပှၢ်လၢအဂၤ တလူၢ်ဝံၤတလူၢ် တလူၢ်ဝံၤတလူၢ်လီၤ. အဃိန့ၣ်တခီဒုးဒီး အဝဲသနာ်က့ ပအိၣ်ဖဲပတၢ်လူၢ်တၢ်ကြီဒုး ပအိၣ်ဘၣ်လံ, ပလီၢ်ဒီးဘၣ်လံနီၤ, တၢ်ပၢလၢပဂီၢ်က့လီၤ. အဃိန့ၣ်ဒုးဒီး ပဝဲဒုးပဃ့ကညးပကအိၣ်ဖဲအံၤလီၤ. သနာ်က့တခီဒီး သုမ့ၢ်ဟဲလၢအဂ့ၤ သုမ့ၢ်ဟဲလၢအဝါဒုး ပတမၤစိးသုတၢ်နီတမံၤမံၤဘၣ်. ဒီးဖဲလီၤဒီးဖံသးပှၢ်န့ၣ်ဒုး အဝဲတဲဝဲဒၣ် ဖုတက့ၢ်လီၤဒုးဒီး ဖုတက့ၢ်တခီဒီး အဝဲတဲဝဲအီၤက့န့ၣ်, ဒီးမ့ၢ်ကဲန့ၣ်တခီဒုးဒီး လၢခံလၢလာ်န့ၣ်ဒုး ပှၤဒူဖိသဝီဖိမ့ၢ်ဟဲဟးဘၣ်ဖဲသုတၢ်လူၢ်တၢ်ကြီန့ၣ်ဒုး မ့ၢ်သုကကွဲန့ၢ်လွဲန့ၢ် သုကမၤကမၣ်ကမဲာ်သၣ်ဒံးဧါနီၤ. ဒီးသုမ့ၢ်တမၤအီၤသ့ၣ်တၢ်နီတမံၤမံၤဘၣ်န့ၣ်တခီဒုးဒီး ဝဲသနာ်က့ဒုး ခဲမုၢ်ဆ့ၣ်ဒီးပကက့ၤက့လီၤ. ပတအိၣ်ဖဲဖဲလီၤက့ဘၣ်. ဘၣ်မနုၤအဃိလဲၣ် သုမ့ၢ်မၤကီမၤခဲဒံးဝဲသ့ၣ်တကးဒံးဘၣ်န့ၣ်ဒုး သုမ့ၢ်လဲၤလီၤမၤတုၤလၢပှၤဒူဖိသဝီအိၣ်ဒုး ဝဲဒုးပတက့ၤဒံးဘၣ်နီၤ, ပကအိၣ်ခိးတုၤလၢသုဝဲဒၣ် ဒ်သိး သုကဟ့ၣ်ပှၤတၢ်မုာ်တၢ်ခုၣ်န့ၣ်သုနီၤ. တကးဒံးဘၣ်န့ၣ်ဒုး နီၢ်ခံခီလၢာ်န့ၣ်ဒုး ပကဘၣ်အိၣ်ဝဲဒၣ်လီၤတၢ်မုာ်တၢ်ခုၣ် ဒ်သိးတၢ်နၢ်ပၢၢ်အသိးလီၤ. သနာ်က့သုမ့ၢ်တနၢ်ပၢၢ်ဝဲဒၣ်ပှၤဒူဖိသဝီဖဲသ့ၣ်တဖၣ်ဘၣ်န့ၣ်ဒုးဒီး ဝဲဒုးပမၤကီမၤခဲသုဒုး အဝဲဒုးအတွၤတအိၣ်ယဘၣ်နီၤ. ဒီးဖဲလီၤဒီးဖုတက့ၢ်န့ၣ်ဒုးဒီး အဝဲတဲဝဲဒၣ်ဖံသးပှၢ်တဂၤ ဖံသးပှၢ်တဂၤန့ၣ်ဒုး ကွၢ်ငီကနၤလီၤ. အဝဲဆ့ၣ်နီၤဝဲဒၣ်လၢဘီၣ်သိၣ်ခိၣ်လီၤဒီး အဝဲတဲဒိၣ်ဖုတဲ, မ့ၢ်ကန့ၣ်ဒုးဂ့ၤလံ, သးကသိၣ်သးဒ့ၣ်သးဖိသးဖိသးလံၤ, သးကတဲနၢ်ပၢၢ်ဝဲသ့ၣ်ယါနီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဟဲအီၤဒုး ဟဲလၢအဂ့ၤ ဟဲလၢအဝါ, ဟဲလၢအကြၢးလီၤတၢ်သိၣ်တၢ်သီနီၤ. ဒီးပတမၤဝဲသ့ၣ်တၢ်နီတမံၤမံၤဘၣ်. သနာ်က့တခီဒုး မ့ၢ်ဟဲလၢတဘၣ်တၢ်သိၣ်တၢ်သီဘၣ်, မ့ၢ်ဟဲလၢတဂ့ၤတဝါဘၣ်န့ၣ်ဒုးဒီး အဝဲသ့ၣ်အကျဲဒုး ဖဲအကစၢ်န့ၣ်ဒုး အကစၢ်ဃုထၢအမးနီၤ. အဃိန့ၣ် ကဘၣ်က့ၤတဲပၠးန့ၢ်အကစၢ်လီၤ. ပှၤဒူဖိသဝီဖိသ့ၣ်တဖၣ်အံၤ သုမ့ၢ်ဟဲလၢအဂ့ၤအဝါန့ၣ်ဒုးဒီး သုတလီၤမၢ်ဘၣ်ဝဲဘၣ်နီၤ. သုတထံၣ်ဝဲဒၣ်တၢ်အၢတၢ်သီနီတမံၤမံၤဘၣ်. သနာ်က့တခီ သုမ့ၢ်တဟဲလၢအဂ့ၤအဝါဘၣ်တခီဒုး အဝဲန့ၣ်ဒုး သုတၢ်ဘူၣ်ဒီးသုကစၢ်လီၤ. ဒီးဖဲလီၤဒုးဒီး မ့မ့ၢ်လၢဖုတက့ၢ်တခီဒီး အတၢ်တဲအီၤန့ၣ်, မ့ၢ်ကဲန့ၣ်ဒုးဒီး တၢ်လၢနတၢ်လူၢ်တၢ်ကြီဒုး အဝဲမံၤဒိၣ်မးနီၤ. အဃိန့ၣ်တခီဒုဒီး ပှၤမ့ၢ်ဟဲလၢခံ ပှၤမ့ၢ်ဟဲလၢအဂ့ၤအဝါတခီဒီး နမ့ၢ်တမၤကမၣ်ပှၤမဲာ် နမ့ၢ်တလဲၤန့ၢ်ကွဲန့ၢ်ဘၣ်တခီဒုဒီး အဝဲဒုဒီး ပကနၢ်ပၢၢ်လီၤပသးယါနီၤ. တကးဒံးဘၣ်န့ၣ်ဒီး ပကက့ၤက့ၤပပှဲၤသနာ်က့ဒု သနာ်က့တခီဒီး ပမ့ၢ်နၢ်ဟူဒီးလၢခံလၢလာ်န့ၣ်ဒု ဒ်သိးနကွဲန့ၢ်လွဲန့ၢ် နမၤကမၣ်ပှၤမူပှၤမဲာ် ဒီးနမၤပှၤလၢလၢတဂ့ၤတဝါဘၣ်န့ၣ်ဒု ဘၣ်သ့ၣ်ဒု တၢ်လိၣ်တလိၣ်ဒု ယဟဲကတုၤဒံးနီၤ. ဒီးဖဲန့ၣ်ဒုဒီး ဖုတကံၤန့ၣ် အဝဲတဲဖံသးပှၢ်တၢ်လၢ ဖံသးပှၢ်န့ၣ်ဒု အတၢ်တဲဘၣ်နီၤ. တဲဝဲဒၣ် တလိၣ်ဘၣ် တဲဝဲ ဘၣ်မနုၤအဃိလဲၣ်န့ၣ် တၢ်လၢတၢ်လိၣ်တလိၣ်န့ၣ် တအိၣ်ပှၤဂုၤပှၤဂၤဘၣ်, အိၣ်လၢယဒ်ယဖိယဖိယလံၤနီၤ. ယဖိယလံၤသ့ၣ်တဖၣ်န့ၣ် မ့ၢ်ပှၤလၢအဒိတၢ်ဂ့ၤဒိတၢ်ဝါလီၤ. ဒီးတကးဒံးဘၣ်န့ၣ်ဒု မုၢ်မ့ၢ်ဟါန့ၣ်ဒု ပမၤလုၢ်အုၣ်ပှဲၤနီၤ, ပမၤဘူၣ်ပမၤဘါ ပဂဲၤတၢ် ပမၤတၢ်ဂဲၤကရံၣ်ကိးမုၢ်ဟါဒဲးဃၣ်လီၤ. အဃိန့ၣ်ဒုဒီး ယဒ်ယဖိယဖိလံၤသ့ၣ်တဖၣ်န့ၣ် ဟဲဂဲၤဝဲကိးမုၢ်ဟါနီၤ. နတမၤစံၣ်တမၤဆူၣ်အီၤယဘၣ်. သနာ်က့ဒီးတဟါဒုဒီး သးဟဲပိာ်ခံမးနီၤ, သးဟဲပိာ်ခံဒီး သးဟဲဆီကွၢ်လိာ်ညီသု မ့ၢ်သုဝဲသုကမၤသးဒ်သးဖိသၣ်ဖိသၣ်လံၤဒ်လဲၣ်န့ၣ်နီၤ. ဒီးဖဲလီၤဖုတကံၤန့ၣ် အတၢ်တဲအီၤလီၤ တမၤနီတကၠိကၠိဘၣ်နီၤ. သနာ်က့တခီဒုဒီး နမ့ၢ်အၢၣ်လီၤပှၤလၢဒ်သိး နနၢ်ပၢၢ်ဝဲဒီး ပကနၢ်ပၢၢ်နၤယလီၤ. ဒီးနမ့ၢ်စဲးအိၣ်ဝဲတၢ်လိၣ်တလိၣ်ဒီး အိၣ်လၢအဂ့ၤ အိၣ်လၢအဝါ အိၣ်လၢအသ့ အိၣ်လၢအဘၣ် အိၣ်လၢအကြၢး ဒီးတၢ်သိၣ်တၢ်သီန့ၣ် ဒီးပတမၤစိာ်မၤစဲၤသုတၢ်နီတမံၤမံၤယဘၣ်နီၤ. ဒီးဖဲလီၤဒုဒီး ဖံသးပှၢ်တခီဒီး အဝဲဒုအၢၣ်လီၤဝဲဒၣ် ဒ်သိးဖုတကံၤန့ၣ်ယလီၤနီၤ. တုၤမ့ၢ်အၢၣ်လီၤဖုတကံၤလီၤဒုဒီး ဖဲလီၤဒုဒီး အဝဲ မူကဒါက့ၤဝဲဒၣ်အဘီၣ်သိၣ်တဒုန့ၣ် အခိၣ်လီၤဒုဒီး က့ၤထီၣ်ဝဲဒၣ်လၢပှၢ်လၢ်ကျါယလံနီၤ. တုၤမ့ၢ်က့ၤလီၤဒုဒီး မ့မ့ၢ်လၢဖုတကံၤဒီဖိပၢ်ခံဂၤန့ၣ်တခီဒီး အဝဲဒုထံၣ်ဝဲဒၣ်လၢအမဲာ်န့ၣ်သုနီၤ. ထံၣ်ဝဲဒၣ်လၢအမဲာ်တကးဒံးဘၣ် နၢ်ဟူဝဲဒၣ်လၢပှၤဟဲတဲအီၤကလုၢ်လီၤဒု အဝဲသ့ၣ်ခံဂၤန့ၣ်ဒုဒီး ဒီဖိပၢ်ခံဂၤန့ၣ်ဒု အဝဲအိၣ်ဝဲဒၣ်တုၤလၢမုၢ်ဝါန့ၣ် အိၣ်တုၤမုၢ်ဝါတဘျီဒုဒီး တၢ်န့ၣ်အိၣ်ဝံၤ မုၢ်ဝါတဘျီဒု ဝံထီၣ်က့ၤဝဲဒၣ်ကပၢၤနီၣ်ဒိလီၤဒု ဟးဃုစၢ်ဝဲဒၣ်ဖဲပှၢ်လၢ်ကျါန့ၣ် ဃုစၢ်ဝဲဒၣ်ပှၢ်လၢ်ကျါ ဃုစၢ်ဝံၤဃုစၢ်ဝီၤလီၤဒုဒီး အဝဲက့ၤဝဲဒၣ်သဝီယလီၤနီၤ. က့ၤဝဲဒၣ်လၢသဝီပူၤတဘျီဒု ဖဲလီၤဒုဒီး မ့မ့ၢ်လၢ သဝီသးပှၢ်တခီဒီး ပှၢ် ထံၣ်ဝဲတၢ်ဒီဖိပၢ်ခံဂၤန့ၣ် ဟဲက့ၤလံနၤဧၢ. ဘၣ်မနုၤအဃိလဲၣ် တၢ်လဲၤထီၣ်အိၣ်ညီဝဲတ့ၢ်တၢ်ညါဒီနွံညါအဃိန့ၣ်ဒု တဘျီဒုဒီး ဖဲလီၤဒုတုၤမ့ၢ်လၢအဝဲထံၣ်ဝဲလီၤဒု အဝဲသူၣ်ခုသးခုလီၤနီၤ. တၢ်လဲၤတၢ်ဒီနွံလီၤဒု ဘၣ်ယိၣ်ဝဲဒၣ်လၢမ့ၢ် တၢ်ဝၢ်ဖျိးလံဂၤမ့ၢ် တၢ်တပျဲဟဲက့ၤလီၤဘၣ် အဝဲသူၣ်ကိၢ်သးဂီၤယဲ သဝီသးပှၢ်န့ၣ်. သနာ်က့တခီဒီး တုၤမ့ၢ်လၢအဝဲထံၣ်ဝဲဒၣ်တၢ်ပှၤဟဲက့ၤလံမ့ၢ်နီၤ, ထံၣ်ဝဲဒၣ်ဖုတကံၤဒီးဖါတကီဟဲက့ၤလီၤဒုဒီး ဖဲလီၤဒု အဝဲသးဆူၣ်လီၤ သးဆူၣ်အီၤတကးဒံးဘၣ်ဘျီဒီး အဝဲဒု ခိးလီၤတဂၢၢ်ဝဲဒၣ် ဖုတကံၤအခိၣ်ကၠၢ်ကၠၢ်နးနးနီၤ. ဒီးဖဲလီၤဖုတကံၤသနာ်က့က့ၤလီၤဒီး က့ၤဝဲဒၣ်သဝီသးပှၢ်ဟံၣ်ယလီၤနၤဧၢ. က့ၤထီၣ်ဝဲဒၣ်သဝီသးပှၢ်ဟံၣ်တဘျီဒီး ဖဲလီၤဒု သဝီသးပှၢ်န့ၣ် တၢ်တဲဝဲန့ၣ် တၢ်တဲအီၤဒီးဖု ဝ့ၢ်သုလဲၤတၢ်တဘျီညါဒု လီၤမၢ်စှၤဒီး သူၣ်ကိၢ်သးဂီၤတၢ်လၢနဂီၢ်ညါနီၤ. ဒီးဖဲလီၤဒုဒီး အဝဲတဲတလိၣ်သူၣ်ကိၢ်သးဂီၤဘၣ် တဲဝဲ. ဘၣ်မနုၤအဃိလဲၣ် တၢ်လိၣ်တတီၤန့ၣ်ဒုဒီး ကဲဒၣ် ဒ်သိးနးသမံနးသးအိၣ်လီၢ်န့ၣ်မ့ၢ်နီၤ, ဒ်သိးပှၤသူဝဲပှၤအိၣ်လီၢ်သ့ အဒၣ်န့ၣ်. ဒီးဖဲလီၤဒုဒီး မ့မ့ၢ်ဒီးဖုတကံၤတခီဒီး အဝဲတဲဝဲဒၣ်န့ၣ် သနာ်က့တခီတၢ်လိၣ်တလိၣ်န့ၣ်ဒု သုမ့ၢ်လဲၤလၢအဂ့ၤအဝါဒီး သုလဲၤသ့လီၤမ့ၢ်နီၤ, သုမ့ၢ်လဲၤကူၣ်အၢကူၣ်သီဝဲသ့ၣ်ဒီး သုမ့ၢ်လဲၤလၢတဂ့ၤတဝါဘၣ်န့ၣ်ဒု အဝဲသ့ၣ်ဒု ကမၤကမၣ်သုမဲာ်သ့ၣ်သ့လီၤ. အဝဲသ့ၣ်န့ၣ် အိၣ်ဒံးကျီၢ်ဒံးကျါလီၤ. တကးဒံးဘၣ်န့ၣ်ဒု တမၤကီမၤခဲသုနီတမံၤမံၤလီၤယဲၢ်ဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဖုတကံၤန့ၣ်ဒု အဝဲဟဲက့ၤတဲဒၣ်တဝီသးပှၢ်လီၤဒု မ့ၢ်တဝီသးပှၢ်န့ၣ် တကျီၢ်လီၤဝဲဒၣ်လီၤဒု တဲပၠးန့ၢ်ဝဲဒၣ် အဒူဖိသဝီဖိန့ၣ်နီၤ, မ့ၢ်လဲၤဝဲဒၣ်တၢ်လိၣ်တလိၣ်န့ၣ်တခီဒုဒီး လဲၤတဂၤတဂၤန့ၣ်ဒု လဲၤလၢအသ့ လဲၤလၢအဘၣ် လဲၤလၢ အဝဲသ့ၣ်အိၣ်ဝဲဒၣ်လီၤတၢ်သိၣ်တၢ်သီယၢ်သ့ တဘျီဒုဒီး ဖဲလီၤဒုဒီး မ့မ့ၢ်တဝီသးပှၢ်တခီဒု ဒ်သိးဖုတကံၤတဲအသိးန့ၣ်ဒုဒီး အဝဲသ့ၣ်တဲနၢ်ပၢၢ်က့ၤဝဲဒၣ်အဒူဖိသဝီဖိန့ၣ်နီၤ. တုၤမ့ၢ်တဲနၢ်ပၢၢ်ဝဲဒၣ်အဒူဖိသဝီဖိဝံၤလီၤဒု ဖဲလီၤဒုဒီး မ့မ့ၢ်ဖါတကံၤဒီး ဖုတကံၤန့ၣ်သ့နီၤ. မ့မ့ၢ်ဖုတကံၤအဖါတကီတခီဒုဒီး အဝဲဒုအိၣ်ဒီးဖဲသဝီတဖျၢၣ်န့ၣ်လီၤနီၤ. တၢ်ဟဲက့ၤတုၤလီၤဒု အိၣ်ဘှံးအိၣ်သါလီၤဝဲဒၣ်တသီခံသီယါနီၤ. အိၣ်ဘှံးအိၣ်သါလီၤဝဲဒၣ်တသီခံသီလီၤဒု တဘျီဒုဒီး ဖဲလီၤဒုဒီး အဝဲဒုတဲဝဲဒၣ်တဝီသးပှၢ်န့ၣ် တဲဒၣ်ဖုနံၤတဝီသးပှၢ်ဧၢ တဲဝဲ, အံၤဒုဒီးဖုဘၣ်က့ၤဒီးဘၣ်သ့, ဖုဟဲဒီးဖးယံာ်ဖိယဲၢ်လံ, တကးဒံးဘၣ်န့ၣ်ဒုဒီး လၢ ဒ်သိးဟံၣ်န့ၣ်သ့နီၤ, အိၣ်ထီၣ်ဝဲဒၣ်နဖံလီၤ. အဃိန့ၣ်ဒုဒီး ပကဘၣ်က့ၤဆိတထံၣ် ဘၣ်က့ၤကွၢ်ကဒါလီၢ်ခံလံပျးယဲၢ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဒီးဖိပၢ်ခံဂၤန့ၣ်ဒုးဒီး ဝံထီၣ်က့ၤဝဲဒၣ် အဃဲၤအကွၢ်အကုသ့ၣ်မနုၤဒုး တဘျီဒုးဒီး ဖဲလီၤအဝဲက့ၤကဒါဝဲဒၣ်အလီၢ်ခံန့ၣ်နီၤ. က့ၤကဒါဝဲဒၣ်အလီၢ်ခံလီၤ ဒီဖိပၢ်ခံဂၤန့ၣ်ဒုး တၢ်ပၢ်ဒုးသးဘၣ်ဖးဒိၣ်လံနီၤ. က့ၤဟးဝဲဒၣ်န့ၣ် က့ၤဟး က့ၤဟး က့ၤဟးလီၤဒုး တၢ်န့ၣ်က့ၤတုၤလီၤဝဲဒၣ်ဖဲ သဝီသးပှၢ်တဂၤန့ၣ်ဟံၣ်လီၤနီၤ. က့ၤတုၤလီၤဒုး ဖဲသဝီသးပှၢ်တခီဒုး ထံၣ်ဝဲဒၣ်အုၣ် ဒီးဖုခံဂၤဒုး ဟဲက့ၤလံမၢ်နီၤ. ဖုဒီဖိပၢ်ခံဂၤဟဲက့ၤလီၤဒုး အသူၣ်ခုသးခုလီၤဒုး အဝဲဒုး ကိးမံတီၢ်ဝဲဒၣ်ဖုတကံၤဒီး ဖဲန့ၣ်ဟံၣ်တနၤလီၤနီၤ. ကိးမံတီၢ်လီၤဒီး ဖုတကံၤသနာ်က့လီၤဒုးဒီး အဝဲဒုး တၢ်သ့ၣ်ညါသ့ၣ်ခီလီၤဒုး ဒ်သိးအဝဲမံတီၢ်ဝဲယဲနီၤ. မံတီၢ်ဝဲတဘျီဒုးဒီး တၢ်န့ၣ်ဒုးအိၣ်ဒီးဝဲဒၣ်န့ၣ် ဒီးလၢခံတနံၤလီၤဒုးဒီး ဖဲလီၤဒုး အဝဲတဲဒၣ်သဝီသးပှၢ်န့ၣ် တဲဒၣ်အံၤဒုးဒီး ဖုဒုးသဝီသးပှၢ်ဧၢ တဲ ပကက့ၤဒီးလၢပဟံၣ်လီၤတဲဝဲ, လၢဟံၣ်အီၤဒုးဒီး အိၣ်ဝဲဒၣ်နဖံလီၤတဲဝဲ, အဃိန့ၣ် ပကဘၣ်က့ၤကွၢ်ဝဲပလီၢ်ခံတစဲးဖိယဲ. မ့မ့ၢ်သဝီသးပှၢ်တခီဒီး တၢ်တဲဝဲန့ၣ် ဒီးဖု သုလဲၤတၢ်ယၤအံၤ ကဲထီၣ်ယၤနီၤ, ဒီးကဲထီၣ်မးတဲဝဲ, တဘၣ်နီတမံၤမံၤမးတဲဒၣ်, တၢ်လူၢ်တလူၢ်န့ၣ် အ့စ့လီၤမးတဲဝဲ, အကစိၤကစၢ်သ့ၣ်သူၣ်ဂ့ၤသးဝါလီၤမး, တမ့ၢ်ပှၤဟဲဃၢ ပှၤဟဲဃါတၢ်, ပှၤဟဲအ့ကိၤ ပှၤဟဲအ့န့ ပှၤဟဲကိးပသူ ပှၤဟဲကိးပသီလဲၣ်တဲဝဲ, သနာ်က့တခီဒုးဒီးတဲ တချုးလၢအကစၢ်ဟဲလီၤဒံးဘၣ်န့ၣ်ဒုး, တၢ်န့ၣ်ဒုး ဟဲလိၣ်အသး ဟဲပီၣ်အသးဒုး အမျိုးမျိုးကလုာ်လုာ်လီၤ. သနာ်က့တုၤလၢအကစၢ်ဟဲပီၣ်လီၤဒုး အ့စ့လီၤမးတဲဝဲ, အကစၢ်သ့ၣ်ဟဲတဲဒၣ်မိၢ်မိၢ်နီၢ်နီၢ်ကကနးနးလီၤမးတဲ, သနာ်က့တခီတၢ်လူၢ်တလူၢ်န့ၣ်ဒုး ပှၤမ့ၢ်လဲၤလၢအဂ့ၤဒီးအဝဲဒုး ဒ်သိး လဲၤလၢအဂ့ၤဒုးတဘၣ်နီတမံၤမံၤ, မ့ၢ်လဲၤလၢအအၢအသီဒုး ဒ်သိးအဝဲဒုးကမၤကမၣ်ဝဲမဲာ်သ့လီၤတဲဝဲ, သနာ်က့တခီဒုးဒီး အဝဲတမၤအၢမၤသီလီၤဝဲဘၣ်မးနီၤ, ဒ်သိးတပျၢ်ဟဲက့ၤဝဲလၢအပျုၢ်အကြီဒ်သိးဖုသးပှၢ်တဂၤန့ၣ်လီၤဘၣ်တဲဝဲ, အတၢ်အၢၣ်လီၤပှၤဝဲသ့ၣ်ကၠီကဒီးလီၤနီၤ. ဒီးဖဲလီၤဒီးဖုတကံၤန့ၣ်ဒုး အဝဲတဲပၠးနဲၣ်က့ၤဝဲဒၣ် သဝီသးပှၢ်န့ၣ်, သဝီသးပှၢ်သနာ်က့တခီဒုး နၢ်ဟူဝဲဒ်လီၤဒုးဒီးသူၣ်ခုသးခုယဲနီၤ. ဒီးဖဲလီၤဒုးဒီးအဝဲဒုးတဲလီၤဝဲသးန့ၣ် အံၤဒုးဒီးဖုတဲ မ့ၢ်ကဲန့ၣ်တခီဒီး အိၣ်ကွၢ်မးဖဲပဒူပသဝီနီတသီခံသီမး အိၣ်ဘှံးအိၣ်သါ, အါ တဲဝဲဒၣ် အိၣ်ဘှံးအိၣ်သါသ့ဝဲလဲၣ်ဖုလံၤတဲဝဲ, ပကဘၣ်က့ၤလၢပဒူပသဝီတပျၢ်ယဲၢ်သုနီၤ. တဘျီဒီးဖဲလီၤဒုးဒီး အဝဲသ့ၣ်တဲအိၣ်သကိးအဝံၤလီၤဒုးဒီး တၢ်န့ၣ်မၤတနံၤလီၤဒုး မ့မ့ၢ်ဖုတကံၤတခီဒုးဒီး အဝဲက့ၤဝဲန့ၣ်ဒီဖိပၢ်ခံဂၤန့ၣ်, တၢ်ဖိသနာ်က့တခီဒီး အမါဒီးအဖိအိၣ်ဒံးယဲနီၤ. ဒီးအဝဲသ့ၣ်ဒီဖိပၢ်ခံဂၤန့ၣ် ပီၣ်သးခံဒီးက့ၤဒီးဝဲဒၣ်န့ၣ်, က့ၤ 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 က့ၤတုၤဝဲဒၣ်လၢအသဝီနီၤ. က့ၤတုၤဝဲဒၣ်လၢအသဝီတဘျီဒီး ပှၤ မ့မ့ၢ်လၢဖံသးပှၢ်ဒီးထံၣ်ဒီးဝဲဒၣ် ဖုဟဲက့ၤလီၤဒီး အဝဲကွၢ်လီၤန့ၣ်, အါ ဖုဘှၢ် ဖုဘှၢ် နဟဲက့ၤလံဧါ တဲဝဲ. ဖုတကံၤတခီဒီး တၢ်ကွၢ်ထီၣ်လီၤ, ဟဲက့ၤလံမၢဖံတဲ, ဒီးနဟဲက့ၤမၤမနုၤလဲၣ်, ဆိကမိၣ်သးနလဲၤဒီးနလီၤမၢ်စၢၢ်လိၤလံတဲဝဲ. တၢ်လဲၤဒီးဘၣ်လဲၤမၤတ့တၢ်မၤဒီးဘၢဘၢညါ အဝဲအ့န့ဝဲဒၣ်ဖုတကံၤချုးလံနီၤ. ဒီးမ့ၢ်ဖုတကံၤတခီဒီး အတၢ်တဲဘၣ်န့ၣ်ဒီး ဖံဧၢ တဲဝဲ, ပလဲၤဒီးတ့တၢ်ဝဲသု တဲတၢ်ပလဲၤမၤခုၣ်ဒီးမၤကဘၣ်လီၤက့ၤပှၤဒူပှၤသဝီဒီးတဲဝဲ. ဒီးဖဲလီၤဒုဒီး မ့မ့ၢ်လၢ အဖိခွါတခီဒုဒီး အဝဲဒုး ကွၢ်လီၤဝဲဒၣ် ကွၢ်ဝဲဒၣ်အမိၢ်န့ၣ်သုနီၤ. ဒီးဖဲလီၤဒုးအမိၢ်တခီဒီး တၢ်တဲအီၤလီၤ, နဲနဟးပိာ်နပၢ်ခံဒုး မုာ်ဘၣ်နၤဂ့ၤမးနီၤ, နလုၢ်အီၣ်လုၢ်အီနဖိနမါတချုးဘၣ်, မုာ်ဘၣ်နၤဒီး နဟးပိာ်နပၢ်ခံဒီး ပှၢ်ဖဲလီၤဒုးအမိၢ်န့ၣ် အ့န့အီၤချုးဒီးထံၣ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်န့ၣ် တမ့ၢ်အ့န့ထဲန့ၣ်တဲယဘၣ်နီၤ, အ့န့ဝဲတထံၣ်ခံထံၣ်လီၤဒုဒီး ဖဲလီၤဒုဒီး ဖုတကံၤလီၤဒုး အဝဲက့ၤလီၤဝဲဒၣ်လၢဟံၣ်ပူၤယဲလီၤနၤဧၢ. ဖုတကံၤက့ၤထီၣ်လၢဝဲဒၣ်လၢဟံၣ်ပူၤလီၤဒုဒီး မ့မ့ၢ်လၢအဖိခွါသနာ်က့တခီဒုဒီး က့ၤဝဲဒၣ်လၢအမါဟံၣ်ယဲန့ၣ်နီၤ. က့ၤဝဲဒၣ်လၢအမါဟံၣ်လီၤဒုဒီး ဖဲလီၤဒုဒီး အဝဲသ့ၣ်အိၣ်ဒီးဝဲဖဲအဟံၣ်န့ၣ်နၤဧၢ. အိၣ်သနာ်က့တခီဒုဒီး တဘျီန့ၣ်ဒု မ့မ့ၢ်လၢ ဖးတကီတခီဒုဒီး အဝဲဒုးထီဘိတအိၣ်လၢဟံၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ကဒံကဒါန့ၣ်ဒုဒီး အဝဲကိးထီၣ်ဝဲဒၣ်အပၢ်ဒီးလဲၤလၢပှၢ်လီၤ. ပှၢ်မ့မ့ၢ်အမိၢ်ဒုးသးပှၢ်တၢ်တကဲတကီလံဘၣ်. ဘၣ်မနုၤအဃိလဲၣ်န့ၣ် တၢ်အဝဲဒ်သိး အဝၤန့ၣ်ဟဲက့ၤအိၣ်ဝဲဒၣ်တသီခံသီလီၤဒုး အဖိခွါလဲၤကိးလၢပှၢ်လီၤဒုးလဲၤဒီးနီၤ, လဲၤဃုခါဝဲဒၣ်ဒ်သိး တၤဟိတၤဃီထီမံဖးတံၢ်သ့ၣ်မနုၤန့ၣ် အဝဲဒၣ်လဲၤနီၤ, လဲၤဃုခါဝဲဒၣ်ဟဲက့ၤဒီး ခးဝဲမ့ၢ်န့ၢ်ဒီးဆါဝဲနီၤ, ဆါဝဲမ့ၢ်န့ၢ်တခီဒီး ပှ့ၤအီၣ်ဘုပှ့ၤအီၣ်ဟုလီၤ. အဝဲလုၢ်အီၣ်က့ၤဝဲဒၣ်သးသမူဒၣ်ဒ်န့ၣ်လီၤနီၤ. ဒီးအဝဲဒၣ်မၤဝဲဒၣ်ဒ်န့ၣ်ဒ်န့ၣ် ယံာ်ထီၣ်ယံာ်ထီၣ်လီၤဒုး မ့မ့ၢ်လၢဖံသးပှၢ်တခီဒီး အဝဲဒုး သးပှၢ်ထီၣ်ယဲနၤဧၢ. ဘၣ်မနုၤအဃိလဲၣ် တၢ်ကမၢအီၣ်ဖိဒီးဖိဒီး အိၣ်လၢဟံၣ်တချုး ကမၢအီၣ်ဝၤဒီးဝၤဒီးတၢ်န့ၣ်ဒုး အိၣ်လၢဟံၣ်တချုးဒီးနီၤ, ပှၤမၤအီၣ်သ့ၣ်မုၣ်ဃိဝါဒီး အကစၢ်ဘၣ်မၤလဲလဲလီၤဒုး ပှၢ်တဘျီဒုးဒီး ဖံသးပှၢ်န့ၣ်ဒုး အဝဲဒုးအနံၤအသီလီၤဒုးဘၣ်ဒီးကသးပှၢ်ဒၣ်ယံၤလီၤနၤဧၢ, ပှၤတဘျီဒုးဒီး ဖဲလီၤဒုးဒီး တၢ်တဘျီန့ၣ်ဒုး မ့မ့ၢ်ဒီဖိပၢ်ခံဂၤန့ၣ်ဒုး လဲၤဃုခးဝဲဒၣ်ဟဲက့ၤနၤဧၢ, လဲၤဃုခးဒၣ်ဟဲက့ၤလီၤဒုး အမါန့ၣ်ကွၢ်လီၤဒုး အမါတဲဝဲအီၤန့ၣ်နီၤ ဖုတက့န့ၣ်, အါ ဖုပှၢ် ဖုပှၢ်, ဒီးနမ့ၢ်လဲၤဒီး လဲၤလၢလီၤမၢ်တုၤမး တဲဝဲ နလဲၤဒီးနပီၢ်ထီၣ် နလဲၤနပီၢ်ထီၣ်တဲ, ဒီးသ့ၣ်မုၣ်တအိၣ်ဒီးတကိၢ်, ဝၣ်မုၣ်တအိၣ်ဒီးတကိၢ်တဲဝဲ, ဘုဘ့ၣ်တအိၣ်နတကိၢ် ဘုသၣ်တအိၣ်နတကိၢ်တဲဝဲ ယဘၣ်ကိၢ်လဲၤလဲၤတဲဝဲ, ပှၢ်တဲဝဲဒၣ် နမၤလီၤတၢ်ဖံးတၢ်မၤတခါလၢနဂီၢ်န့ၣ်ဒုး အရ့ဖးဒိၣ်ညါနီၤ, ဒီးဖဲလီၤဒုးဒီး အဝဲဒုးအ့န့ၢ်ပိာ်ပှၢ်ဖုတကံသနာ်က့ ဖုတကံန့ၣ် နံၤထီၣ်တၢ်ခဲခဲခဲယံလီၤ, ဒီးဖဲလီၤဒုးဒီး အဝဲဒုးအ့န့ၢ်သနာ်က့န့ၣ် ဒ်သိးဖုတကံန့ၣ်ဒုးဒီး တတဲအါတဲကၢဘၣ်လီၤဒုး အ့န့ၢ်ဝဲတကဲယံဘၣ်နီၤ, အ့န့ၢ်ဝဲတကဲဘၣ်လီၤဒုးဒီး မ့မ့ၢ်လၢအဖိခွါသနာ်က့တခီဒုးဒီး အဝဲဒုး အိၣ်လၢဟံၣ်အိၣ်လၢဃီတအဲၣ်ချုးအဲၣ်ချုးဘၣ်, ဘၣ်မနုၤအဃိလဲၣ်န့ၣ် အတၢ်န့ၣ်ဒုး တၢ်အိၣ်ဝဲဒၣ်လီၤတကိးဘၣ်လီၤပၢ်နီၤ, အိၣ်ဝဲတကိးဘၣ်လီၤပၢ်လီၤဒုးဒီး အတၢ်န့ၣ်ဒုး မ့ၢ်ဘၣ်လၢအဝဲသ့ၣ်အိၣ်ဘှံးဝဲဒၣ်ခံသီသၢသီလီၤဒုးဒီး အဝဲဒုး လဲၤဃုခးအီၣ်ဒၣ်နီၤ, လဲၤဃုခးအီၣ်ဒၣ်မ့ၢ်န့ၢ်ဒီး ဟဲက့ၤကၠီၤဆါ မၤဝဲဒၣ်ဒ်န့ၣ်လီၤနီၤ. ဒီးအဝဲသ့ၣ်လုၢ်အီၣ်ဝဲသးအသးသမူန့ၣ်ဒုး လၢတၢ်လီၤတိၢ်လီၤဆီပူၤကျဲဒုးတအိၣ်ယံၤဘၣ်, အိၣ်ဝဲဒၣ်ဖဲတၢ်လဲၤဃုခးဝဲဒၣ်တၢ်ဟိတၢ်ဃီတၢ်မံၤလၤတခီဒုးဒီး အဝဲလဲၤဃုခးဝဲမ့ၢ်န့ၢ်ဒုး ဟဲက့ၤဒီးကၠီၤဆါဝဲနီၤ, ကၠီၤဆါဝံၤလီၤဒုးဒီး အဝဲကျိၣ်စ့မ့ၢ်န့ၢ်တခီဒီး ပှ့ၤအီၣ်တၢ်လၢဟံၣ်ပူၤဃီပူၤ တကးဒံးဘၣ်န့ၣ်ဒီး ပှ့ၤအီၣ်ဘုဘ့ၣ်ဃးသးနၤဧၢ, ပှၤတၢ်န့ၣ်ဒုး ယံာ်ယံာ်လီၤဒုး မ့မ့ၢ်လၢအမါတခီဒီး ဖုတကံန့ၣ် အမါန့ၣ်သုနီၤ, ပှၤဝဲတဲဒၣ်ဝဲန့ၣ်ဒီး ဖုပှၢ်တဲဝဲ နဟဲက့ၤတုၤနအိၣ်ဘှံးနအိၣ်သးတချုး နလဲၤညီတလဲၤဃီဒီးလီၤနၤ, ဒီးသ့ၣ်ညါဝဲလဲၣ် မုၢ်ပှၢ်တဲ နဖိခွါတဂၤဒီးတဲ ကွဲပှၤဒီးပဘၣ်လဲၤဝဲယၤတဲဝဲ, အဝဲဒီးတလဲၤလံၤတလဲၤလီၤလၢပှၢ်ဒိပှၢ်ယီၤဒံးဘၣ်အဃိန့ၣ်ဒုးဒီး တဲတသ့ဘၣ်သ့ဒီး ပကဘၣ်ကွၢ်ထွဲခံ ပကဘၣ်မၤစၢၤအီၤယၤနီၤ. ဒီးဖဲလီၤဒုးဒီး အမါတခီဒီး တၢ်တၢ်နၢ်ပၢၢ်အီၤလၢညါလံၤလံၤအဃိန့ၣ်ဒုးဒီး တတဲအါတဲကၢလဲၤကူၣ်ယံၤဘၣ်နၤဧၢ, တတဲအါတဲကၢသနာ်က့န့ၣ်ဒီး ဖုတကံန့ၣ်ဒီး အတၢ်နံၤထီၣ်န့ၢ်အီၤဟဲဟဲလီၤဒုး အတၢ်တတဲဆၢဘၣ်လီၤဒုးဒီး ဒ်သိးအဖံန့ၣ်ဒုးဒီး တတဲအါတဲကၢဒၣ်ယံၤဘၣ်နီၤ. ဒီးမ့မ့ၢ်လၢအဖိခွါတခီဒုးဒီး အတၢ်န့ၣ်ဒုး အိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်ဒုး အဝဲလဲၤကွဲဒၣ်ပၢ်န့ၣ်ဒုး ပှၢ်ပူၤမးလၢမးမးနီၤ, လဲၤကွဲဒၣ်ပၢ်လၢပှၢ်ပူၤ လဲၤကွဲလီၤဒုးဒီး ပၢ်သနာ်က့တခီဒုးဒီး လဲၤပိာ်ခံ, လဲၤပိာ်ခံလီၤဒုးဒီး ဃုခးဝဲဒၣ်တၢ်မံၤနၤနီၤ, လဲၤဃုခးတၢ်မံၤနၤညါလီၤဒုးဒီး လဲၤဃုခးဝဲဒီးခးဝဲမ့ၢ်န့ၢ်ဒီး အဝဲမၤဝဲဒၣ်ဒ်န့ၣ်လီၤနီၤ. ပှၢ်ယံာ်ထီၣ်ယံာ်လီၤဒုး ဘၣ်ဒီးအတၢ်န့ၣ်ဒုး အပှၢ်တကျါန့ၣ်ဒုး တၢ်မံၤနၤသ့ၣ်မနုၤဒုး ကစၢ်လီၤအသး တၢ်မံၤလၤသ့ၣ်တဖၣ်န့ၣ် ကစၢ်လီၤဒုးဒီး ဘၣ်ဒီးဃုခးဝဲဒီးတန့ၢ်လဲၤကူၣ်အီၤယံၤဘၣ်နီၤ. ဃုခးတန့ၢ်လဲၤကူၣ်ဘၣ်တဘျီဒုး ဖဲလီၤဒုးဒီး အဝဲတဲဒၣ်ပၢ်န့ၣ်, တဲဒၣ်ပၢ်တဲဝဲ, ဒီးပဟးပှၢ်တကျါဒုး ဘၣ်ဒီးဒုး တၢ်မံၤလံတၢ်မံၤလၤသ့ၣ်တအိၣ်လီၤအါအါဘၣ်တဲ, တၢ်ပဟးခိးမးဒီနွံဒီနွံမး ပတထံၣ်ဒီး တၢ်ဟဲပီၣ်ထီၣ်ပီၣ်လီၤနီတမံၤမံၤ. ပှၢ်မ့မ့ၢ်လၢအမိၢ်တခီဒုး အဝဲဒုး ဒ်သိးဖိခွါတဲပၢ်လီၤဒီး အဝဲနၢ်ဟူဝဲ, နၢ်ဟူလီၤဒုးဒီး အဝဲတဲဝဲဒၣ်အဝၤန့ၣ်နီၤ, ဒီးတၢ်ကအိၣ်ဘူၣ်လီၤဝဲလဲၣ်နီၤ, သုဟးခးအီၣ်ညီကိးမုၢ်နွံဒဲးန့ၣ်, သုလဲၤတဘျီသုမံခံသီသၢသီ, တဘျီသုမံခံသီသၢသီလွံၢ်သီ, ဒီးတၢ်အိၣ်ကဘူၣ်ဒံးသုဆိကမိၣ်ဝဲထံ, ပှၢ်ဖဲလီၤဒုးဒီး အဝဲအ့န့ၢ်ပိာ်ပီၣ်ဘၣ်ဒီး ဖဲအဖိဒီးအဝၤဖဲတၢ်ဘၢၣ်စၢၤတထံၣ်ဒီးနီၤ, သနာ်က့အဖိဒီးအဝၤဒုးတတဲဃုာ်တဲဂီၢ်လီၤဘၣ်နီၤ, တတဲဃုာ်တဲဂီၢ်ဘၣ်တကးဒံးဘၣ်န့ၣ်ဒုး မ့မ့ၢ်လၢအဝၤတဂၤဒုး စၢၤတလၢဝဲန့ၣ်ဒုး တတဲဆၢဝဲဒၣ်အမါဘၣ်, အမါမ့ၢ်တဲ ထဲလဲၣ်ထဲလဲၣ်န့ၣ်ဒုး ဒ်သိး အဝဲဒုးအပာ်သးဂ့ၤဂ့ၤလီၤမ့ၢ်နီၤ, တၢ်ဘၣ်မနုၤအဃိလဲၣ်န့ၣ်ဒုး ကလုၢ်အီၣ်မါလၢတၢ်ဂုၤတၢ်ဂၤဒီး လုၢ်အီၣ်ဝဲတသ့ဘၣ်, လုၢ်အီၣ်ဝဲဒၣ်လၢ တၢ်လဲၤဃုအီၣ်ခးအီၣ်တၢ်လီၤဒီး ဟဲက့ၤကၠီၤဆါနီၤ, တကးဒံးဘၣ်န့ၣ် ဒီမိၢ်ဝၤခံဂၤန့ၣ်တခီဒုးဒီး တမ့ၢ်လၢအီၣ်တၢ်လၢလီၤလူလီၤဘျၢၣ်အါအါဂီၢ်ဂီၢ်လၢာ် ဒီဒူၣ်ဒီဂီၢ်ယံၤဘၣ်, လၢတစဲးတမှဲးအဃိန့ၣ်ဒုးဒီး တလိၣ်ဝဲဒၣ်အါယံၤဘၣ်နီၤ, ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးအဖိခွါသနာ်က့န့ၣ်ဒုး အဝဲဒုးဟးဃုခးတၢ်ဖဲအဘူးတံၢ်သ့ၣ်တဖၣ်န့ၣ် တဘၣ်လီၤဘၣ်လီၤဒုးဒီး အဝဲဒုးဟးကနၣ်ဝဲဒၣ်န့ၣ်အသိး ဟးကနၣ်ဟးတိၢ်တကိးလီၤဒုးဒီး အဝဲနၢ်ဟူဝဲဒၣ်နၤ, နၢ်ဟူဒၣ်လၢပှၢ်အိၣ်ဝဲဒၣ်တပှၢ်နီၤ, ပှၢ်တပှၢ်န့ၣ်ဒုးဒီး အဝဲဒုး နၢ်ဟူဝဲဒီးတၢ်မံၤလၤအိၣ်အါမးနၤဧၢ, နၢ်ဟူဝဲတၢ်မံၤလၤအိၣ်အါမး တကးဒံးဘၣ်န့ၣ်ဒုး ပှၤလဲၤဃုခးအီၣ်တၢ်ဒီးန့ၢ်ဂ့ၤမးနီၤ, ဒီးဖဲလီၤဒုးဒီး အဝဲဒုးတၢ်တဂီၤဟဲဂီၤဝဲဒၣ်လၢအပၢ်အိၣ်န့ၣ် ဂီၤကၢ်ဒၣ်လီၤ, ဟဲလီၤဒုးဒီး အဝဲတဲဒၣ်အပၢ်န့ၣ် တဲဒၣ်ပၢ်တဲဝဲ, တၢ်နၢ်ဟူဝဲဒၣ်ပှၢ်တပှၢ်နီၤ, ပှၢ်တပှၢ်န့ၣ်ဒုးဒီး တၢ်မံၤလၤအါမးလီၤ, သနာ်က့တကးဒံးဘၣ်န့ၣ်ဒုးဒီး ပှၤလဲၤဃုခးအီၣ်တၢ်န့ၢ်ယ့ၢ်လီၤနီၤ, အဃိန့ၣ် ပကလဲၤဆၢကွၢ်တဘျီယၤ. ဒီးအပၢ်တခီဒီးအတၢ်တဲဝဲအီၤန့ၣ် ဒီးနတၢ်လူၢ်တၢ်ကြီ နပှံၢ်နပှၢ်တလူၢ်န့ၣ် အိၣ်လိၤဖဲလဲၣ်တတီၤလဲၣ်နီၤ. ဒီးပှၢ်တပှၢ်န့ၣ်ဟီဒီး ပှၤတဲအိၣ်လၢလၢ်ဟီတကပၤန့ၣ် အပၢ်တဲဝဲ, ဒီးနလဲၤကယၤယၤတဲဝဲ, နမ့ၢ်လဲၤဒီးဂ့ၤဝဲယၤနီၤ. ဒီးဖဲလီၤဒုးဒီးအပၢ်တခီဒီးအတၢ်တဲဝဲန့ၣ်, တဲဒၣ်, ဒီးမ့ၢ်လဲၤဒီးလဲၤယၤတဲ, သနာ်က့ခဲခါလီၤလီၤဆဲးဆဲးဒုးတဲ, ဒီးနမိၢ်ဒီးအ့ကိၤအ့န့ၣ်ထီၣ်ကဲကဲလံတဲဝဲ, ပကအိၣ်နီၣ်လၢဟံၣ်နီတကၠိၢ်တလီၢ်ယၤတဲဝဲ, ပအိၣ်လၢဟံၣ်တကၠိၢ်တလီၢ်မ့ၢ်ဝံၤလီၤမးဒုးဒီး, ပမ့ၢ်ဘၣ်လဲၤဒီး ပကလဲၤယၤနီၤ. ဒီးဖဲလီၤဒုးဒီးအဝဲတဲဝဲဒၣ် အဖိခွါဝံၤလီၤဒီး အဖိခွါတခီဒီးအတၢ်တဲအီၤယံၤလီၤနီၤ, မ့ၢ်ယဲန့ၣ်တခီဒုးဒီး, နီၢ်တနွံခံနွံလီၤဒုး ပၢ်ပလဲၤစၢ်စကွၢ်တထံၣ်နီၤဒဲး, ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်သ့ၣ်ဒီး ပမ့ၢ်လဲၤဒီး ပကန့ၢ်အီၣ်တၢ်မံၤလၤညၣ်အါအါဂီၢ်ဂီၢ်လီၤ. ဒီးပမ့ၢ်န့ၢ်အါအါဂီၢ်ဂီၢ်န့ၣ်ဒုး ပဟဲက့ၤကၠီဒီးပဆါဒီး ပကန့ၢ်က့ယဲမးနီၤ. ဒီးအပၢ်တခီဒီးအတၢ်ဒုးလီၤအတၢ်အၢၣ်လီၤယံၤလီၤနီၤ, အတၢ်တဲအီၤလၢအိၣ်ခိးနီၤ ပကလဲၤလီၤ တလိၣ်တကိၢ်တဂ့ၤ, သနာ်က့ကလဲၤကဝဲနီၤ. သနာ်က့တခီဒီးတချုးလၢလဲၤကဝဲတခီဒီး အိၣ်ဆိဖဲ ဒ်သိးအသ့ၣ်ဒူသဝီဟံၣ်ဃီန့ၣ် အိၣ်ဘှံးနီၢ်တသီခံသီမးဒီး တနွံခံနွံမး မ့ၢ်ဘၣ်လဲၤဒီးကလဲၤယၤ. ဒီးဖဲလီၤဒုးဒီး ဒီဖိပၢ်ခံဂၤန့ၣ် တဲထီၣ်သးဝံၤတဘျီဒီး အတၢ်န့ၣ်ဒုးဒီး မ့မ့ၢ်လၢအမိၢ်တခီဒီး ဟဲနၢ်ဟူထွဲဒီးဝဲဒၣ်အခံလံနၤဧၢ, ဟဲနၢ်ဟူထွဲဒီးဝဲဒၣ်အခံလီၤဒုး အဝဲန့ၣ်ဒုး ဘၣ်ဒီးဝဲဒၣ်ထးခိၣ်ဆၣ်ပိာ်န့ၣ်နီၤ. ဒီးဖဲန့ၣ်ဘျီဒုးဒီး မ့မ့ၢ်လၢအမိၢ်တခီဒီး အဝဲတဲဒီးဝဲဒၣ်ဖိခွါဒီးအဝၤလံ, ဒီးသုခံဂၤဒုး သုစ့ကူဒီးသုကဟးတခါလၢ်တဲဝဲ, ဟံၣ်ဃီတၢ်ဖံးတၢ်မၤသ့ၣ်မုၢ်ဃိဝါတအိၣ်ဘၣ်န့ၣ် သုတစ့ကူလီၤယၤ. ဒီးဖဲလီၤဒုးဒီး မ့မ့ၢ်လၢအပၢ်တခီဒီးကွၢ်ဝဲဒၣ်အဖိခွါမဲာ် ဂ့ၤဂုာ်ခိၣ်လံတဘျီဒီး အဝဲတဲဒၣ် အၢ နမိၢ်တအဲၣ်ဘၣ် ဘၣ်သ့ၣ်ပမ့ၢ်လဲၤ ပၢ်တဲဝဲဒၣ်, ပမ့ၢ်လဲၤလီၤမိၢ်တဲပှၤတသ့လီၤဘၣ်တဲဝဲ, ပကလဲၤနီၤ. ဒီးဖဲလီၤဒုးဒီး လၢအဖိခွါဒီးဘၣ်သးလဲၤလီၤဒီး အပၢ်တခီဒုးဒီး လူၤပိာ်လီၤအဖိခံနီၤ. ဘၣ်မနုၤအဃိလဲၣ်န့ၣ် တၢ်အဖိခွါဒုးန့ၣ် ဒ်သိး အဝဲသးစဲဝဲဒၣ်လၢမိၤဆိတၢ်ဖံးတၢ်မၤလံအဃိန့ၣ်ဒီး အပၢ်န့ၣ်ဒုး ဒ်သိးတူၢ်လိာ်ဝဲသးခုဝဲယဲၢ်မးနီၤ. တသ့ဘၣ်သ့ဝဲကမၤစၢၤဝဲဒၣ်လီၤ. တဘျီဒီးအဝဲတဲ တဲဝဲဒၣ် သနာ်က့တခီဒီး ပမ့ၢ်လဲၤတခီဒီး ဒ်သိးပတတဲပၠးနဲၣ်နမိၢ်ယဲၢ်ဘၣ်မးနီၤ. ဒီးဖဲလီၤဒုးဒီး အဝဲဒီဖိပၢ်ခံဂၤန့ၣ် တဲအီၤသးဘၣ်နၢ်ဘၣ်နၢ်လီၤဒုးဒီး အဝဲတဲကသွံတဲကဖးလီၤက့ၤဝဲသးန့ၣ်, ပှၤဖဲလီၤဒုးဒီး မ့မ့ၢ်လၢအမါတခီဒီး အဝဲတဲ သုတလိၣ်တဲကသွံတဲကဖးတဂ့ၤနီၤ တဲဝဲ, သုဒီဖိပၢ်ခံဂၤအံၤ သုအိၣ်လၢဟံၣ်လၢဃီတချုးဘၣ်. ဒီးဖဲလီၤဒုးဒီး ဒီဖိပၢ်ခံဂၤန့ၣ်ဒုး ပှၤအ့န့ၢ်ပှၤပိာ်ပီၢ်ညါက့ၤတဲဟုဘၣ် အိၣ်ဝဲဒၣ်ဃဲနီၤ. ဒီးဖဲလီၤဒုးဒီး မ့မ့ၢ်လၢအဖိခွါတခီဒီး အဝဲခွဲးတ့ၢ်ဒၣ်ပၢ်န့ၣ်, ပၢ်ပၢ်ပၢ်တဲ အံၤဒုး နကဘၣ်လဲၤယၤတပှၢ်တၢၢ်နီၤ တဲဝဲ, လံၣ်အီၣ်သးတဂ့ၤနီၤ. ဒီးပၢ်တခီဒုးဒုးလီၤဝဲဒၣ်န့ၣ်, ဒုးလီၤဒုးဒီး ပၢ်တဲအီၤ နီၢ်တနွံခံနွံမး ပကလဲၤ, သနာ်က့တလိၣ်တဲပ့ၤတဲပိာ်ဘၣ်, နမိၢ်မ့ၢ်နၢ်ဟူဒီး ခဲဂၤနမိၢ်ကအ့န့ၢ်အ့ကၠိပိာ်ပီၢ်ထီၣ်တၢ်ဒီး တဲဃုာ်တဂ့ၤ. ဒီးဖဲလီၤဒုးဒီး မ့မ့ၢ်အဖိခွါတခီဒီး အဝဲတဲဒၣ်န့ၣ်, မ့ၢ်ယဲန့ၣ်တခီဒီးပၢ်တဲ တၢ်ကက့ၤလီၤနီၤ. ဒီးဖဲလီၤဒုးဒီး ပၢ်အဖိခွါတခီဒီး ယုၢ်လီၤခီၣ်လီၤဒီး အဝဲက့ၤဃီၤဝဲဒၣ်လၢအဟံၣ်န့ၣ်နီၤ. ဒီးဖဲလီၤဒုးဒီး ဒီမိၢ်ဝၤခံဂၤန့ၣ်ဒုး အိၣ်ဒီးဝဲဒၣ်လၢဟံၣ်လီၤဒုး မ့ၢ်အမါဒုး လၢဟံၣ်လီၢ်ခံန့ၣ် မရဲမရဲနီၤ. မ့မ့ၢ်လၢ ဖုတကံၤတခီဒီး တတဲဆၢတတဲအါတၢ်ဘၣ် အိၣ်ဝဲဒၣ်ဃဲနီၤ. ဒီးဖဲလီၤဒီဖိပၢ်ခံဂၤန့ၣ်ဒုး အိၣ်ဒီးဝဲဖဲအသ့ၣ်အသဝီန့ၣ်, ဒီးအိၣ်ဝဲဒၣ်ပှဲၤထီၣ်ဝဲဒၣ်လၢခံနွံသၢနွံဒီးဝဲဒၣ်န့ၣ်နီၤ. အဃိန့ၣ်ဒုး တၢ်တဲဖိတဖျၢၣ်ဒုးဒီး ကပာ်ပတုာ်ညီဆိဒီးပဝဲနီၤ. ဒီးဒိကနၣ်ကဒါဒီးလၢ နီၣ်ဂံၢ်သၢတကူနီၤ. နီၣ်ဂံၢ်သၢတကူဒုး အဝဲဒုးကတၢၢ်လီၤ. အဃိန့ၣ်ဒုးဒီး နီၣ်ဂံၢ်သၢတကူဒုး အဝဲကလဲၤကမၤဒီးသးဒ်လဲၣ်န့ၣ် ပခီဒိကနၣ်စၢၤကွၢ်ယၤနီၤ. ဒီးနီၣ်ဂံၢ်ခံတကူတခီဒုး တဲဒီးမ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒုး ဃ့ဝံသးစူၤဘၣ်ပှၤဒီး ဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ, နၤလၢအဂ့ၤတၢ်ဘျုး.